ပဆိပစံးဘျုးက့ၤကစၢ်ယွၤလၢဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဒီးပာ်မူဒံးပှၤန့ၣ်လီၤ. တဂီၤညါအံၤ ပကဖးသကိးလံာ်စီဆှံခံတီၤ, တတီၤန့ၣ်ဖဲ ကတိၤဒိအဆၢဒိၣ် 9 အဆၢဖိ 16 တုၤလၢ 19, အမၤမ့ၢ်တယၤ, ထံၣ်ယၤ, အမၤမ့ၢ်ခံတီၤဝဲ ကတိၤဒိအဆၢဒိၣ် 9, ကတိၤဒိအဆၢဒိၣ် 6, ဆၢဖိ 16 တုၤလၢ 19, တၢ်ဃုမံၤယွၤသးဟ့အီၤ, ဒီးနွံမံၤအသးဘၣ်အၢအီၤ, အသးဘၣ်အၢအီၤလီၤ. ပှၤအမဲာ်အိၣ်ထီၣ်ထီၣ်, ပှၤအပျ့ၤလၢအကတိၤတၢ်ကဘျံးကဘျၣ်, ဒီးပှၤလၢအစုလၢအလူလီၤတၢ်သွံၣ်လၢတၢ်ဒဲးဘးတအိၣ်ဘၣ်. ပှၤလၢ ပှၤအသးလၢအကူၣ်တၢ်, အကူၣ်တၢ်, တိၤအုၣ်အသးတတီဘၣ်လၢ ကတိၤတၢ်ကဘျံးကဘျၣ်, ဒီးပှၤလၢအထိၣ်အ့ၣ်လိာ်ဆိးက့လိာ်တၢ်လၢဒီပုၢ်ဝဲၢ်အကျါလီၤ. ခံတီၤတီၤ ခံတီၤတီၤ ကွၢ်ဖဲလူၤကၣ်အဆၢဒိၣ် 10, လူၤကၣ်အဆၢဒိၣ် 10 ဆၢဖိ 21 တုၤလၢ 24, ဒီးဃၣ်ဃီၤအသးဆူအပျဲၢ်အဘီၣ်အအိၣ်, ဒီးစံးဘၣ်အီၤ, စုဒု, မဲာ်လၢအထံၣ်တၢ်လၢသုထံၣ်ဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ယစံးဘၣ်သု, ဝံဒီးစီၤပၤ, ဝံဒီးစီၤပၤအါဂၤ တၢ်မိၣ်ထံၣ်ဘၣ်အသးလၢ, ထံၣ်ဘၣ်သးလၢတၢ်လၢသုထံၣ်န့ၢ်ဒီး တထံၣ်ဘၣ်ဝဲဘၣ်. ဒီးတၢ်ဆိကမိၣ်နၢ်ဟူဘၣ်အသးလၢတၢ်လၢသုနၢ်ဟူန့ၣ်, ဒီးတနၢ်ဟူဝဲဘၣ်. 234, ဖဲတၢ်အၢအိၣ်လၢဟံၣ်ပူၤ, တၢ်ခဲလၢာ်ဃံလၤ, ဖဲတၢ်အၢအိၣ်လၢဟံၣ်ပူၤ, တၢ်သးမံအိၣ်ဖျါ, တၢ်သူၣ်မံသးမံကအိၣ်, တၢ်အီၣ်ကုၢ်အီၣ်ပှဲၤကအိၣ်ဆၢကတီၢ်ကလဲၤပူၤကွံာ်ဝဲ. အိၣ်လွံၢ်ဆၢ, ထံၣ်ဝံၤဆၢတၢ်ဂ့ၢ်တကိး တချုးလၢမနုၤလၢ ပကဟ့ၣ်ဂံၢ်ဘါလိာ်သးလၢကစၢ်ကလုၢ်ကထါ ဃ့ဘါထုကဖၣ်က့ၤလီၤ. ကစၢ်ဧၢ, တၢ်ဘျုးဒိၣ်မးလီၤ. နဟ့ၣ်ယၤတၢ်ဆၢကတီၢ်ခွဲးယာ်လၢယကကတိၤဘၣ်ဒ်နကလုၢ်ကထါ လၢပဒီပုၢ်ဝဲၢ်သ့ၣ်တဖၣ်အမဲာ်ညါ ယဲဒၣ်ကစံးဘျုးဘၣ်စၢ်ဝဲလီၤ. တၢ်ကလုၢ်လၢနကဒုးကတိၤယၤ, ဘၣ်ဆၣ်ယကကတိၤ တဘျီတခီၣ်န့ၣ် ကကဲထီၣ်တၢ်နၢ်ပၢၢ်ညီ, တဘျီတခီၣ်ကကဲထီၣ်တၢ်ပညီ, ဒ်လဲၣ်ဒ်လဲၣ်န့ၣ် ကစၢ်ကဒုးနၢ်ပၢၢ်က့ၤ ကစၢ်ပှၤဂီၢ်မုၢ်လၢမုၢ်ဂၤနၣ်ရံၣ်အံၤ တၢ်ကလုၢ်ကထါကလဲၤတၢ် ဒ်ကစၢ်တၢ်ဘၣ်အသးအသိးန့ၣ် သိၣ်လိက့ၤယၤစ့ၢ်ကီး ပၢအီၤပှၤဂီၢ်မုၢ်, ပဟဲဒၣ်ဒီးပက့ၤဒၣ်န့ၣ် ပတမ့ၢ်တၢ်ဒ်လီၢ်လီၢ်တဂ့ၤ, ပကက့ၤစိာ်စ့ၢ်ကီး ကစၢ်ကလုၢ်ကထါ မၤစၢၤဆၢက့ၤပှၤ ဒီးပကအိၣ်မူ မၤလၤကပီၤက့ၤနီၤ ဆူညါကလဲၤမၤစၢၤဆၢက့ၤပှၤက့ၤ လၢပကမၤ ပဃ့ဒီးစံးဘျုးက့ၤနၤ ခီဖျိကစၢ်ယ့ၣ်ၡူးခရံာ်န့ၣ် ပၢ်စီဆှံယွၤဧၢ, အၤမ့ၣ်. ပှၤတနံၤညါနီၤ ယဒိးန့ၢ်တၢ်သ့ၣ်ခီ တၢ်ခွဲးတၢ်ယာ်နီၤ ပှၤသးတနီၤအံၤနီၤ ပှၤဘၣ်ဟဲတဲဒၣ်လၢ သုးခိၣ်သုးနၢ်မဲာ်ညါနီၤ ပှၤလၢပှၤယၤဒိမဲာ်ညါလၢ ယၤဒိနီၤ ဝဲတနံၤညါတၢ်ဆိၣ်ဂ့ၤလီၤ လၢယဂီၢ်န့ၣ် အဝဲစီၤပီလူးတဲနီၤ တနံၤညါ လၢပှၤတၢ်မၢဖိ ယတမ့ၢ်ပှၤလၢအဆံးဘၣ်နီၤ ပှၤလၢအဒိၣ်လီၤတဂၤယဲလီၤနီၤ အဝဲပကမၤဖဲနီၤ တၢ်သ့ဒီးပှၤ ဒီးကစၢ်ကတိၤတၢ်ဒီးပှၤ မုၢ်ကီၢ်န့ၣ် ဒီပုၢ်ဝဲၢ်ထံဒိၣ်ဝဲဖးထီၣ်န့ၢ်ပှၤနီၤ အဝဲပာ်တၢ်ယကွဲးန့ၢ်အီၤလီၤ ယဖးဆိဝဲနီၤ အဃိန့ၣ် တၢ်လၢယကစံးဆၢနီၤ တၢ်တဆၢလၢယကစံးကတိၤန့ၣ် ဘၣ်ဃးဝဲဒၣ်လၢဖဲ လံာ်လူၤကၣ်အဆၢဒိၣ် 10 နီၤ အဆၢဖိ 21, 24 န့ၣ်နီၤ ဒီးယ့ၣ်ၡူး ဒီးဃၣ်ဃီၤအသးဆူအပျဲၢ်အဘီၣ်အအိၣ် ဒီးစံးဘၣ်အီၤကစုဒုနီၤ မ့ၢ်လၢသုထံၣ် လၢသုထံၣ်ဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ယစံးဘၣ်သု ဝံဒီးစီၤပၤအါဂၤ တၢ်မိၣ်ထံၣ်ဘၣ်အသးလၢတၢ်လၢသုထံၣ်န့ၣ်ဒီး တထံၣ်ဘၣ်ဝဲဘၣ်, ဒီးတၢ်မိၣ်နၢ်ဟူဘၣ်အသးလၢတၢ်လၢသုနၢ်ဟူန့ၣ် တနၢ်ဟူဘၣ်ဝဲဘၣ်. ယတၢ်ဂ့ၢ်မိၢ်ပှၢ်လၢတနံၤအံၤနီၤ ယကွဲးဃာ်န့ၣ် ကွဲးဃာ်ပၣ်လီၤ ဒ်တၢ်တိာ်ပာ်ယၤအသိး ကွဲးအီၤလီၤ. ယအဲၣ်ဒိးကတိၤတၢ်တခါနီၤ, ပှၤလၢပှၤတကလုာ်အိၣ်န့ၣ် ခိၣ်နၢ်လၢကသ့ၣ်ညါလီၤ ကနၢ်ဟူဘၣ်နီၤ. ဘၣ်မနုၤအဃိလၢနီၤ ပဘၣ်ဃုထၢခရံာ်ဖိဟံၣ်ဖိဃီဖိအလါလၢ 11 လါဝဲအံၤလဲၣ်နီၤ. ပှၤလၢမ့ၢ်တဲဘၣ်ဒီး ပှၤဟ့ၣ်အီၤ ကိးပ့ၤ 20 ယၤလဲၣ်. ပှၤတတဲလီၤနီၤ ယကတဲလီၤ. ဘၣ်မနုၤအဃိလၢ ပဘၣ်ဃုထၢလၢ 11 လါဝဲလဲၣ်နီၤ. ဒီးလါအဃၣ်ဃၢၤန့ၣ်အိၣ်ဒီဒူၣ်နီၤ. ဒီးလၢခရံာ်ကဆၢတဲသမူထီၣ်က့ၤလၢလါအဃၣ်ဃၢၤန့ၣ်အိၣ်ဒီဒူၣ် ပှၤတမၤလၢ ခရံာ်ကဆၢတဲသမူထီၣ်က့ၤ ပှၤတမၤလၢလါအဃၣ်ဃၢၤ ပှၤမၤလၢလါအ့ဖြ့ၣ် န့ၣ် အခီပညီအိၣ်ဝဲနီၤ. တနံၤညါစ့ၢ်ကီးနီၤ ပှၤဃုထၢခရံာ်ဖိဟံၣ်ဖိဃီဖိအလါနီၤ လၢတလါညါအံၤန့ၣ် အခီပညီစ့ၢ်ကီးဝဲလီၤ. ဘၣ်မနုၤအဃိလဲၣ် ယတဲအခီပညီန့ၣ် လၢပှၤအံၣ်စရ့လးဖိအဂီၢ်န့ၣ်နီၤ ကစၢ်ယွၤထုးထီၣ်လၢကုၢ်အလီၢ်န့ၣ်နီၤ လၢကီၢ်အဲၤကူပတူးန့ၣ် ကစၢ်ယွၤမၤတၢ်လီၤလးအခါ 10 မ့ၢ်ဧါ. ပှၤတဒုးလီၤနီၤ ကစၢ်ယွၤမၤတၢ်လီၤလးအခါ 10 လီၤနီၤ လၢကီၢ်အဲၤကူပတူးန့ၣ်နီၤ ဒီး 11 ခါန့ၣ်နီၤ ကတၢၢ်န့ၣ်လၢမနုၤလဲၣ် ပီၣ်လဲၣ်ဂီၤပူၤနီၤ. အဃိန့ၣ် တုၤလၢပှၤအံၣ်စရ့လးဖိခီဂီၤနီၤ လၢပကတဲဒၣ် ပှၤအံၣ်စရ့လးဖိခီဂီၤလၢ ပှၢ်ပာ်ခီနီၤ လၢပလဲၤပီၣ်လဲၣ်ဂီၤခီန့ၣ် ဖဲန့ၣ် စီၤမိၤၡ့အနီၢ်သ့ၣ်တဖၣ်န့ၣ်ဟဲဒီး ကတဲအံၣ်အုၣ်ထါဒဲပီၣ်ပုၢ်ပီၣ် ပီၣ်တပုၢ် တနၢ်ဒံးဒၣ် သူၣ်ခုသးခု သူၣ်ဖှံသးညီ ဒီးမ့ၢ်စ့ၢ်ကီး ဒီးပှၤကူၣ်ဘၣ်ကူၣ်သ့နီၤ သ့ၣ်တဖၣ်န့ၣ် က့ၤဃုထံၣ်က့ၤလၢလံာ်စီဆှံပူၤ ဒီးဃုထၢဝဲနီၤ လၢလါလါလါမ့ၢ် 11 လါနီၤ တၢ်စံးတမံၤလၢကစၢ်ယွၤမၤဘျုးဘၣ်ပှၤအံၣ်စရ့လးဖိန့ၣ်နီၤ ဒီးကွဲးတံၢ်က့ၤဝဲတၢ်စံၣ်စိၤတဲစိၤ ဒီးမၤက့ၤတၢ်စံးဘျုးနီၤ အဃိန့ၣ် အိၣ်ဒီးအခီပညီစုာ်ဒၣ်ဝဲနီၤ. တၢ်ဂ့ၢ်နီၤ လၢယကတဲအီၤန့ၣ် တဂ့ၤနံၤအံၤနီၤ တၢ်ဂ့ၢ်သၢခါနီၤ တၢ်တခါလၢယကတဲအီၤ ယကစံးကတိၤအီၤ မ့ၢ်ပဒိးန့ၢ်ကစၢ်ယွၤလံဧါ, မ့တမ့ၢ်ဘၣ်ခီပသ့ၣ်ညါ, တဲထီၣ်လၢပသ့ၣ်ညါဒံး, ပသ့ၣ်ညါလီၤ. အဃိန့ၣ် ပစံးတၢ်န့ၣ် ပဒိးန့ၢ်ကစၢ်ယွၤလံဧါ, လၢပသးပူၤန့ၣ် ပထံၣ်န့ၢ်ကစၢ်ယွၤလံဧါ, ဒီးဒုဒီး ဝံၤဘျီန့ၣ် မ့တမ့ၢ်ခီန့ၣ် ပသ့ၣ်ညါဝဲလၢပခိၣ်နူာ်ဒံးလီၤ. ဒီးပမ့ၢ်သ့ၣ်ညါကစၢ်ယွၤလၢထဲဒၣ်လၢပခိၣ်နူာ်န့ၣ် အဝဲပ knowledge န့ၣ် ကအါထီၣ်လီၤ. အိၣ်ဒၣ်ပ knowledge န့ၣ် အါထီၣ်လၢ okay သရၣ်ဒၣ်န့ၣ် ကဟဲစံၣ်တဲၤတဲလီၤဒၣ်လီၤ, ပထံၣ်နီၤဒုးလီၤ, တယါသုကံလိလိပာ်လီၤ, ဝံၤလီၤန့ၣ်နီၤ, ပထံၣ်လီၤလီၤဒုး ပကကွၢ်လၢပှၤတၢ်တဲဒၣ်မ့ၢ်ကမၣ်လီၤဒုး ပခံန့ၣ်အပှၤန့ၣ် ပှၤတၢ်တဲဒၣ် ပကစၢၢ်ဝဲန့ၣ်လီၤ. အဃိန့ၣ် အစုအဘျီန့ၣ်နီၤ အိၣ်ဒၣ်ပသ့ၣ်ညါ ပသ့ၣ်ညါသရၣ်သ့ၣ်တဖၣ်န့ၣ်တဲဒၣ်လီၤ, စံၣ်တဲၤတဲလီၤသရၣ်တဖၣ်တဲဒၣ် အစံၣ်တဲၤတဲလီၤဒၣ်အါမး, ပကတဲတၢ်စံၣ်တဲၤတဲလီၤအိၣ်အါမး, တၢ်လၢပနၢ်ဟူဘၣ်တ့ၢ်တဖၣ်န့ၣ်, မ့ၢ်လၢသရၣ်မ့ၢ်ဟဲတဲဒၣ်အါ ဆ့ၣ်နီၤဒ်သိး အစံၣ်ညီၣ်ကွီၢ်လိၤလိၤဘၣ်လၢလီၤနီၤ, ပတဲဒၣ်မ့ၢ်ကမၣ်န့ၣ် ဟံးန့ၢ်အဖၣ်ဝဲန့ၣ်နီၤ, လၢဟံး ဃုတၢ်ကမၣ်နီၤ ပအဲၣ်ဒိးတဲန့ၣ်နီၤ. အဝဲန့ၣ်တၢ်လၢ မ့ၢ်ပဒိးန့ၢ်ကစၢ်ယွၤလၢပသူၣ်ကံၢ်သးလဲ, မ့ၢ်ပထံၣ်န့ၢ်ကစၢ်ယွၤလၢပသူၣ်ကံၢ်သးလဲန့ၣ် ပကဆိကမိၣ်လီၤက့ၤပသးနီၤ. ယနီၢ်ကစၢ်ဒၣ်ယဲနီၤ, ယတ ပတဲ ယနီၢ်ကစၢ်န့ၣ် ယသးတအိၣ်လၢမၤကစၢ်ယွၤတၢ်မၤဘၣ်. ယတကဟဲတဲတၢ်လၢသ့ၣ်မဲာ်ညါ ယတဆိကမိၣ်နီတဘျီဘၣ်. ယကစံၣ်တဲၤတဲလီၤကစၢ်ယွၤကလုၢ်ကထါ ယတဆိကမိၣ်ဘၣ်. ယဘၣ်မနုၤ ယၤန့ၣ် ပတဲလၢတၢ်သ့လီၤယၤတအိၣ်ဘၣ်, တၢ်လၢလၢ ယကမၤတၢ်မနုၤတအိၣ်ဘၣ်, နာ်က့ယတသ့ၣ်ညါလီၤယသးယဝၤ, ယဒ်အၢကစၢ်, ယအၢလီၤ, ယဟဲလၢအမဲရကၤန့ၣ်လီၤ, ယဟဲလၢအမဲရကၤန့ၣ် ယဘျၢထံဝံၤလီၤ, ခါဘၣ်လဲၣ် ပကတဲလၢ မုၢ်ဃုနံၤ အိၣ်ဘှံးနံၤန့ၣ် အခီန့ၣ် ပကတဲ အီၣ်ဘံယၤလီၤနီၤ, ယလဲၤဆှၢယမါလၢသရိာ်ဝံၤ ယဟဲက့ၤ, ယတအိၣ်လၢသရိာ်ပူၤဘၣ်, ယဟဲ ယလဲၤဆှၢယမါဝံၤ ယလီၤမၢ်လီၤ, ဒီးဟါလီၤခီဒီးဘျဲဝံၤလီၤ လၢပှၤကၠိ, လဲၤလၢပှၤဟံၣ်လီၤ, တနံၤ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 န့ၣ် က့ၤအါတၢ်ဆၢကတီၢ်ယံာ်လီၤဒံးလီၤ, ဘၣ်တၢ်တနံၤန့ၣ်ဘၣ်, ယကစၢ်အါလီၤလီၤ, ယပှ့ၤအီၤဘံၣ်ပှၤ 24 ပူၤ, ယပှ့ၤလီၤ ယအီၣ်လီၤ ယဟီၣ်ဟ့သး, ယဟီၣ်ဟ့သးလီၤန့ၣ် ဘၣ်မနုၤလဲၣ်, ယသံကွၢ်လီၤ ယသံကွၢ်လီၤယသး, ယသံကွၢ်စ့ၢ်ကီးကစၢ်ယွၤ, နဆှၢယၤလၢထံကီၢ်တဘ့ၣ်အံၤ နဟ့ၣ်ယၤတၢ်လၢတၢ်ပှဲၤလီၤ, ယကအိၣ်မူဒံးလၢ်, ခါဘၣ်ဒီး ခါဘၣ်ဒီးလဲၤမုာ်သးလူၤပဲဒၣ် တၢ်လၢယဘၣ်သးမၤတဖၣ်န့ၣ်လီၤ, ဒ်အံၤလီၤ, အဝဲန့ၣ်ကစၢ်ယွၤန့ၣ် ကတဲလၢ စးထီၣ်တၢ်ရဲၣ်တၢ်ကျဲၤလံလီၤ, စးထီၣ်တၢ်ရဲၣ်တၢ်ကျဲၤလံ, ယတသ့ၣ်ညါဘၣ်, စးထီၣ်သုးခီဖျိပှၤတဂၤ, လၢယတၢ်မၤလီၢ်န့ၣ်, အဝဲပိာ်မုၣ်နံၤဒဲး, အဝဲဟဲလီၤဒီး တဲတ့ၢ်ယၤလၢမုၢ်နံၤမုၢ်သီ, တဲတ့ၢ်ယၤလၢတၢ်အီၣ်တၢ်အီတခါန့ၣ်, ဝဲတနံၤတနံၤတနံၤဒ်န့ၣ်, ဝဲယတန့ၢ်လီၤနီၤ, ယကစၢ်ယွၤမၤတၢ်လီၤ ယတသ့ၣ်ညါဘၣ်, ဝဲယဟဲက့ၤ ယဖးလံာ်စီဆှံလၢနီၤ, ယဖးလံာ်စီဆှံ ဖး, ယဖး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 , ယဖးလံာ်စီဆှံအီၤဒ်သိး ယကက့ၤ, ယကက့ၤဂဲၤက့ၤအဝဲလီၤမး, ယကက့ၤ, ပကတဲတဲဆၢက့ၤအဝဲမးနီၤ, ယဖးလံာ်စီဆှံဒ်သိး ယကက့ၤပကတဲထီဒါက့ၤအဝဲမးနီၤ, နကစၢ်ယွၤသိၣ်လိယၤမးန့ၣ်, ယဖးလံာ်စီဆှံန့ၣ် တမ့ၢ်ဒ်သိး ပကထီဒါပှၤဂၤဘၣ်နီၤ, ပကစၢ်ဘၣ်သိၣ်လိပသးလီၤမးနီၤ, ပဖးလံာ်စီဆှံန့ၣ်ဒ်သိး ပကထံၣ်လီၤက့ၤပတၢ်ဂံၢ်စၢ်ဘါစၢ်လီၤ, ဖဲန့ၣ် ကစၢ်ယွၤသိၣ်လိက့ၤယၤ, ကစၢ်ယွၤကတိၤထီၣ်ဒီးယၤ, ဖဲန့ၣ်ယထံၣ်ဘၣ်ယပလၢၢ်ဘၣ်လီၤ, ယကဲယမ့ၢ်ထံၣ်အဝဲန့ၣ်, ပှၤလၢအတဲဒၣ်လၢယၤမး, ယသးမူဒၣ်မး, ယဟ့ၣ်အီၤတၢ်နံၤကမှံလီၤဒီး, ပတဲဒ်အနၢ်ပၢၢ်ဝဲအသိးန့ၣ် ကစၢ်ယွၤသူအီၤ, ကစၢ်ယွၤသူအီၤဒ်န့ၣ်ဒီး ယဒိးန့ၢ်ဘၣ်ခရံာ်လီၤဒီး ယသးမူလီၤ, အဃိန့ၣ် ဘၣ်မနုၤယဟဲဖဲအံၤလဲၣ်န့ၣ် ယအၢၣ်လီၤကစၢ်ယွၤနီၤ, ကစၢ်ယွၤန့ၣ် မ့ၢ်မၤဘျါ ယတၢ်ဆါန့ၣ်, ယတၢ်ဆါအိၣ်နီၤ, တၢ်ဆါအိၣ်န့ၣ်စံးတၢ်န့ၣ် ယနါဒ့နီၤ, ယတဲဒၣ်န့ၣ် ဒီးသုန့ၣ် အဝဲ ဖျီၣ်မူမူန့ၣ် သုသ့လီၤ, တက့ၢ်န့ၣ် ယလဲၤမူန့ၣ် ယအၢၣ်လီၤကစၢ်ယွၤ လၢယက နမ့ၢ်အဲၣ်ဒိးသူယၤန့ၣ် မၤဘျါဆိယတၢ်ဆါမး ဒုးကဲထီၣ်တၢ်မဲာ်ဆှးဂ့ၤ, အဒီးယကအုၣ်သးလၢကစၢ်ယွၤမဲာ်ညါ ယမ့ၢ်ပှဲၤဒီး ဝဲဒၣ် တၢ်ဆူးတၢ်ဆါ, ယမ့ၢ်ပှဲၤဒီး တၢ်လၢအဝဲ တမၤမုာ်ဘၣ်, ပှၤကမျၢၢ်အသးမ့ၢ်ဂ့ၤ, ပှၤဝဲအုၣ်သးလီၤဒီး ကစၢ် အိၣ်လၢတၢ်ဆူးတၢ်ဆါ ကၠီတၢ်ဆူးတၢ်ဆါလီၤန့ၣ် ဘၣ်မနုၤလဲၣ်, အဃိန့ၣ် ယဒ်အၢကစၢ်ယွၤ, ယအၢၣ်လီၤသးလၢကစၢ်ယွၤ, ကစၢ်ယွၤအဝဲသ့ၣ်အဝဲန့ၣ် ကစၢ်ယွၤမၤလၢပှဲၤတၢ်အၢၣ်လီၤလီၤ, သ့သ့ဘၣ်ဘၣ်လီၤ, ယပဲယဃ့ဘါထုကဖၣ်လီၤတဂ့ၤနီၤ, ယလဲၤလီၤတဂ့ၤ ပှၤစဲယၤမ့ၢ်ကလဲၤ, လၢပှၤစဲယၤတဂ့ၤဒီးက့ၤလီၤလီၤ, ပှၤလၢလဲၤခွဲသးဝံၤလီၤတဂ့ၤန့ၣ် ဘ့ၣ်ဟဲပသ့ဒ် အရဲၣ်တီစဲးဒ်ပှၤ, ယကၠီၣ်ထံသးအံၤနီၤ, အရဲၣ်တီစဲးလီၤတဂ့ၤန့ၣ် ပမၤဒ်န့ၣ်တသ့ဘၣ်, ဃ့ဘါထုကဖၣ်လၢကစၢ်ယွၤလီၤ, စးဧၢ, ယကွံာ်ထီၣ်နၤလံနီၤ, ယကွံာ်ထီၣ်နၤလံ ယက, နမ့ၢ်ဟံးက့ၤယကွံာ်ခါဒီး ယကမၤလီၤတၢ်လီၤယၤ, ဝဲ ယမၤလၢယယဲၢ်ဒီး အဝဲကစၢ်ယွၤသ့ၣ်မၤလီၤနီၤ, ဖဲန့ၣ်အခါ ယ Medicaid တအိၣ်ဘၣ်, ယ Medicaid တအိၣ်ဘၣ်, ယတၢ်မၤလီၢ်ဒ်တ cover ဘၣ်, ဝဲယဃ့ဘါထုကဖၣ်လီၤ, ဝဲယလဲၤတၢ်လီၢ် Medicaid ဒ်ဒီး Medicaid ဒ်အခဲလၢာ်လီၤ, ပှၤလၢယဂီၢ်န့ၣ် ပကတဲလဲၣ် ယအဲၣ်လီၤကစၢ်ယွၤန့ၣ်နီၤ, ပှၤယကွံာ်အိၣ်ဒီးကစၢ်ယွၤန့ၣ်နီၤ, အရဲၣ်တီစဲးယၤ, ခဲန့ၣ် အ interest န့ၣ်မ့ၢ်အသွံၣ်နီၤ, ကစၢ်ယွၤအစံအ့ၣ်န့ၣ်မ့ၢ်အသွံၣ်လၢယဂီၢ်လီၤ, အဝဲဒၣ်န့ၣ် ပကစၢ်အတၢ်အၢၣ်လီၤလီၤန့ၣ် တီဝဲနီၤ, တနံၤညါအံၤ ယမ့ၢ်တဲတမ့ၢ်ဘၣ်ဆၢဘၣ်တီၤဘၣ်နီၤ, ကစၢ်ယွၤကတိၤထီၣ်လီၤသုနီၤ, အဝဲသုမ့ၢ်နၢ်ဟူဒီး အဝဲသုမ့ၢ်နၢ်ဟူတ့ၢ်လံဒီး ပကတဲဒၣ် တဘျီခီမ့ၢ်ဘၣ်ဆၢဘၣ်တီၤဒီး ပျၢ်လိာ်သးတၢ်ကမၣ်လီၤ, ပကတဲဒၣ် တဘျီခီန့ၣ် တၢ်ဘၣ်ဆၢဘၣ်တီၤအိၣ်လီၤ, အဃိန့ၣ် ပကပျၢ်လိာ်သးတၢ်ကမၣ် အဃိန့ၣ် ယအၢၣ်လီၤကစၢ်ယွၤလၢ ယကမၤနတၢ်မၤလီၤ, ဒီးယကဘၣ်မၤဒ်လဲၣ် ယတသ့ၣ်ညါဘၣ်, အဃိန့ၣ် ကစၢ်ယွၤဃုကျဲလီၤ, ပှၤယကဲကၠီယၤဒီးမၤယၤလီၤ, ယစံၣ်ဝဲမၤလီၤ, ပှၤကစၢ်မ့ၢ်မၤယၤ ယတဘၣ်သးမၤယၤဘၣ်, ယတဆိကမိၣ်ယကဟဲတုၤလၢစံယိၣ် ယကဟဲဆၢထၢၣ်တဲတၢ်လၢသုဖဲဘၣ်နီၤ, ကစၢ်န့ၣ် ယဟဲထံၣ်လၢပှၤပာ်လီၤလၢအခိၣ်လီၤဒီး အခိၣ်လီၤ ယကစံၣ်ဝဲစံၣ်သ့လီၤ, ပှၤဘၣ်ကဲဒိဂ့ၤတဲာ်ဘၣ်လီၤ, အဝဲဒၣ်န့ၣ် ပကဲခိၣ်လီၤ ပဘၣ်ကဲဒိဂ့ၤတဲာ်ဘၣ်လီၤ, အဃိသတးတနံၤအံၤ တၢ်ကစီၣ်လၢပကဟ့ၣ်ဂံၢ်ဘါသု, မ့ၢ်ပဒိးန့ၢ်ကစၢ်ယွၤလံဧါ, ပကသမံသမိးလီၤက့ၤသး, ဒီးပကွၢ်ဖဲ တုၤကွၢ်ဆၢဒိၣ် 5, 8 န့ၣ်နီၤ, စီၤပ့းတရူးမၤညၣ်ဒီတနၤညါလီၤ. အဝဲမၤညၣ်န့ၣ် အဝဲမ့ၢ်ပှၤ professional မ့တမ့ၢ်ပှၤလၢပဝဲ ကျွမ်းကျင် တဂၤလံနီၤ, အမၤညၣ်ဝဲ ကလံၤလါန့ၣ် ပဝဲအမၤညၣ်လီၤ. ဒီတနၤညါန့ၣ် မၤတန့ၢ်ဘၣ်. ကစၢ်ယ့ၣ်ၡူးခရံာ်ဟဲတုၤ လၢ ကစၢ်ခရံာ်ဃ့ ပဝဲဃ့ငါ ပဝဲလၢဃ့ဒီးလဲနီၤ အချံ 11, ကစၢ်ခရံာ်ဟဲတုၤလၢအအိၣ်လီၤန့ၣ် ပဝဲညၣ်လၢမၤတ့ၢ်ဒီတနၤအံၤတန့ၢ်ဘၣ်နီၤ. အဝဲ ဖဲလၢ အဝဲဒိးန့ၢ်ကစၢ်ခရံာ် အဝဲပလၢၢ်ဘၣ်ကစၢ်ခရံာ်လီၤန့ၣ် အဝဲသ့ၣ်ညါလီၤသးလံနီၤ. ပဝဲလၢအဝဲ ဒိးန့ၢ်ညၣ်ဒီဒူၣ်ဂီၢ်ဂီၢ်မုၢ်မုၢ်လီၤ. ညၣ်တဖၣ်န့ၣ်အိၣ်ဟဲဖဲလဲၣ်ပတသ့ၣ်ညါဘၣ်, လၢကစၢ်ယွၤစိကမီၤလီၤ. အဃိန့ၣ် စီၤပ့းတရူးဒိးန့ၢ်ညၣ်လံနီၤ, ဒိးန့ၢ်ညၣ်ဝံၤလီၤန့ၣ် ပဝဲဒၣ် အတမၤအီၣ်ညၣ်အုၣ်ဘၣ်, အတမၤအီၣ်ညၣ်ဃ့ဘၣ်, တကၠီၣ်ဆါအီၣ်ဘၣ်တဆီဆီလၢညၣ်ဘၣ်, တနီတမံၤဘၣ်. အဝဲပာ်တ့ၢ်က့ၤအတၢ်ဖံးတၢ်မၤတကၠူၣ်န့ၣ်ခဲလၢာ်, အဝဲပိာ်ထီၣ်ကစၢ်ခရံာ်က့ၤလီၤ. အဃိန့ၣ်လၢပတၢ်အိၣ်မူပူၤ မ့ၢ်ပဒိးန့ၢ်ကစၢ်ခရံာ်ဒ်န့ၣ်လံဧါ, အလီၢ် ပဟဲနီၤ, ပဟဲလီၤဒီးတဘျီဃီဒီး ပှၤအါဂၤလီၤ, လၢလံာ်စီဆှံပူၤတထံၣ်ပူၤလီၤ, ပှၤဂီၢ်မုၢ်သ့ၣ်တဖၣ်ပိာ်ကစၢ်ယ့ၣ်ၡူးခရံာ်က့ၤလီၤ. တဂၤန့ၣ် ဟဲဒ်သိးဒီး ပကတဲဒၣ် ကဃုတုၤကစၢ်ယွၤတၢ်ကမၣ်, ကစၢ်ခရံာ်တၢ်ကမၣ်, ပှၤသ့လံာ်သ့လဲၢ်တၢ်သ့တၢ်, တနီၤန့ၣ်ဟဲဒ်သိးဒီး ကအဲၣ်ဒိးထံၣ် magic နီၤ, အ water ကဲထီၣ်လၢ spirit နီၤ, အကဲပှၤစံးလၢ water ကဲထီၣ် spirit အါလီၤဝဲက့ၤ အဃိသတးန့ၣ် ပကတဲဒၣ် အဲၣ်ဒိးထံၣ်ကစၢ်ဒုး ကစၢ်ယွၤမၤ magic, လၢခံတခါ အဲၣ်ဒိးထံၣ်ကစၢ်ယွၤနီၤဟးဒီးတၢ်ဝံတၢ်နါ, လၢခံတခါ အဲၣ်ဒိးထံၣ် လၢခံတခါ ပကတဲ အီၣ်ဘၣ်ကိၢ်အဃိ ဟးပိာ်ကစၢ်ခရံာ်က့ၤလီၤ. အဃိန့ၣ်လၢပကျါ လၢသုကျါ လၢယကျါ လၢယပူၤ လၢနပူၤ လၢပပူၤခဲလၢာ်န့ၣ် ပမ့ၢ်ပှၤဖဲလဲၣ်တဒူၣ်လဲၣ်, မ့ၢ်ပအီၣ်ဘၣ်ကိၢ်အဃိ ပဟဲလၢသရိာ်ဧါ, စံးတၢ်န့ၣ် ပဘၣ်ဆိၣ်ဂ့ၤအဃိ ပဟဲလၢသရိာ်ဧါ, မ့ၢ်ပဒိးန့ၢ်ကစၢ်ခရံာ်လံဧါ, ပဟဲလၢသရိာ်န့ၣ်, အဃိန့ၣ် ပကသမံသမိးလီၤက့ၤသး မ့ၢ်ပထံၣ်န့ၢ်ကစၢ်ခရံာ်လံဧါ လၢပတၢ်အိၣ်မူပူၤန့ၣ်, ပမ့ၢ်တထံၣ်ဘၣ်န့ၣ် မၤလီၤတံၢ်က့ၤ, ပမ့ၢ်ကွၢ် ပမ့ၢ်ကွၢ်ဖဲ လံာ်လူၤကၣ်အဆၢဒိၣ် 2 ဖဲန့ၣ် ပကထံၣ်ဘၣ် ပှၤသးပှၢ်အိၣ်တဂၤဖဲန့ၣ်နီၤ, ဖဲလၢ စီၤၡူမ့ၣ်အိၣ်နီၤ, ဖဲလၢအချုးသံဘၣ်န့ၣ် လံာ်စီဆှံတဲလၢအဝဲကထံၣ်ဘၣ်ခရံာ်, ဖဲတခါန့ၣ် ကစၢ်ယ့ၣ်ၡူးခရံာ်အီၣ်ဖှီၣ်နုာ်လီၤဒီး အမိၢ်ဟဲကၠီၤမ့ၢ်ဧါ, အမိၢ်လဲၤကၠီၤလၢတၢ်လုၢ်ဟံၣ်လီၤဒီး ဟဲက့ၤလီၤခါန့ၣ် စီၤၡူမ့ၣ်အိၣ် စီၤၡူမ့ၣ်အိၣ်နီၤ လဲၤထီၣ်လၢတၢ်လုၢ်ဟံၣ်ပူၤဒီး ဖိသၣ်လီၤနီၤန့ၣ်, ပတဲလၢအဝဲထံၣ်ဘၣ်ကစၢ်ခရံာ်, အဝဲဃ့ဘါထုကဖၣ် ကစၢ်ယွၤဧၢ, ပျၢ်ယၤမုာ်မုာ်, ပျၢ်နကုၢ်နပှၤယၤအံၤမုာ်မုာ်, အဝဲဃ့ပျၢ်ယၤတၢ်ကမၣ်လီၤ, ဖဲလၢထံၣ်ကစၢ်ခရံာ်ဒီးသးစီဆှံန့ၣ် ထိးဘၣ်လီၤဒီးထံၣ်ဘၣ်ကစၢ်နီၤ, အဝဲဒၣ်ပမ့ၢ်ထံၣ်တဘျီတခီၣ်န့ၣ် ဘၣ်မနုၤလဲၣ်, လၢပတၢ်အိၣ်မူပူၤနီၤ ပမ့ၢ်တထံၣ်ဘၣ်ကစၢ်ခရံာ်, ပမၤလီၤတံၢ်ပတၢ်အိၣ်မူတသ့ဘၣ်. ကွၢ်ဖဲပကအိၣ်, ကွၢ်ဖဲပကီ, ကွၢ်ဖဲပကမၤန့ၣ် ဘၣ်ပသးမုာ်လီၤ. အဃိန့ၣ် ပတၢ်အိၣ်မူပမ့ၢ်တထံၣ်ခရံာ်ဘၣ်န့ၣ် ပဘှီလီၤတသ့ဘၣ်. မ့ၢ် ပကဒုးသးပှၢ်လီၤ, ဒုးသးပှၢ်ယကိးမံၤ လၢယကိးမံၤဘၣ်ဘၣ်, ယဟဲလီၤ ယကဲကလူးခိၣ်လီၤ ယကိးလီၤမံၤ, ပှၤကိးသးပှၢ်လီၤ ယကိးသးပှၢ်လီၤ, ယကိးသးပှၢ် သးပှၢ် သးပှၢ်ဒ့ၣ်စ့လီၤ. အဝဲဒၣ်ပကတဲဒၣ် ပတဂၤပတၢ်အိၣ်မူန့ၣ် ပှၤကသ့ၣ်ညါလီၤ. အဝဲ ပကတဲဒၣ် လၢအပူၤကွံာ်န့ၣ် ပမ့ၢ်ပှၤဒ်လဲၣ်, ဒီးဖဲပဒိးန့ၢ်က့ၤခရံာ် ပထံၣ်န့ၢ်က့ၤတၢ်ကပီၤနီၤ, ကစၢ်ကလုၢ်ကထါထိးဘၣ်ပှၤ ကတိၤတၢ်ဒီးပှၤ, အလီၢ်ခံန့ၣ် ပတၢ်အိၣ်မူမၤသးဒ်လဲၣ်န့ၣ် ပှၤလၢအဒိးန့ၢ်ဝဲတဖၣ်န့ၣ် သ့ၣ်ညါဝဲလီၤ. အဃိန့ၣ် ပတဲအါလီၤတအိၣ်ဘၣ်. ဒ်န့ၣ်အသိးစ့ၢ်ကီးလီၤ ပမ့ၢ်ကွၢ် ဖဲလံာ်ယိၤဟၣ်အဆၢဒိၣ် 4 အပူၤန့ၣ်, ပှၤစၤမရံမုၣ်ဖိတဂၤန့ၣ်, ပမ့ၢ်တဲလၢမုၢ်ဆ့ၣ်မုၢ်ဂီၤ ပဟးဂီၤမုၢ်လီၤ. ပတဲ ပှၤမ့ၢ် ဒ်သိးပှၤယူဒၤဖိလုၢ်လၢ်န့ၣ်နီၤ, အသ့ၣ်ဒီးကဲထီၣ်ပှၤအဲၣ်ဘၢတၢ်စိဒီး ဖဲလၢပှၤမ့ၢ်ဟဲလၢမုၢ်ဆါခီန့ၣ် လၢပှၤတအိၣ်ဘၣ်လီၢ်န့ၣ် အဝဲသ့ၣ်ဘၣ်လဲၤတၢ်လီၤ. ဖဲန့ၣ် အဝဲသ့ၣ်န့ၣ် အဝဲသ့ၣ် တၢ်ပိာ်မုၣ်န့ၣ်သ့ၣ်ညါဝဲနီၤ, ပှၤစၤမရံမုၣ်န့ၣ်သ့ၣ်ညါဝဲ, အခိးကွၢ်လၢမ့ၣ်ၡံအၤအကျဲနီၤ. ဘၣ်ဆၣ်အဝဲတသ့ၣ်ညါမ့ၣ်ၡံအၤဘၣ်. ဖဲလၢကစၢ်ယ့ၣ်ၡူးခရံာ် ထံၣ်လိာ်သးဒီးကစၢ်ယ့ၣ်ၡူးခရံာ်လီၤန့ၣ် အဝဲမ့မ့ၢ်ဒၣ်ကယၢၤ ပှၤဟးဂီၤ, ပှၤလၢ ပတဲလၢ ပှၤတ respect အီၤဘၣ်, ပှၤလၢပှၤလုၢ်ပှၤပှ့ၤအီၤဘၣ်, ပှၤတ care ဝဲဘၣ်တဂၤနာ်က့န့ၣ်နီၤ, အဝဲတုၤမ့ၢ်အဝဲထံၣ်န့ၢ်ကစၢ်ခရံာ်လီၤန့ၣ် အဝဲထူၣ်ဖျဲးထီၣ်လီၤ. ပတဲ အဝဲထူၣ်ဖျဲးထီၣ်စ့ၢ်ကီး အဝဲ အုၣ်သး တဲဘၣ် ပှၤလၢအဝဲသ့ၣ်ညါခရံာ်အဂ့ၢ်ယုၢ်န့ၣ် ပှၤလၢ ပတဲလၢ ပှၤလၢအကွၢ်ဆါမဲာ်အီၤတဖၣ်န့ၣ်, ပှၤလၢအဒုၣ်ဒွဲၣ်အီၤတဖၣ်န့ၣ်, ပှၤလၢအပယွၤသ့ၣ်တဖၣ်န့ၣ်, အဝဲအုၣ်က့ၤသးဒီးပှၤအါဂၤန့ၣ် ပကတဲလၢ ခုထံၣ်က့ၤခရံာ်, ဒိးန့ၢ်ခရံာ်, အဃိသတးန့ၣ် ပကတဲလၢ လၢပတၢ်အိၣ်မူပူၤနီၤ ပကြၢးထံၣ်န့ၢ်ခရံာ်, ပကြၢးန့ၣ်, အဃိန့ၣ် လၢပတၢ်အိၣ်မူပဟဲလၢသရိာ်နီၤ ပတၢ်အိၣ်မူပမ့ၢ်တဒိးန့ၢ်ခရံာ်ဘၣ် ကစၢ်ယွၤကလုၢ်ကထါဒံးဘၣ်န့ၣ်နီၤ ပကအိၣ်မူပၢပသးလီၤနီၤ. ဘၣ်ဆၣ်ပပှၤသရၣ်မ့ၢ်တဲဒၣ်ဒီး ပသးကအိၣ်လၢတၢ်ချၢကအိၣ်, ပဟဲနာ်က့န့ၣ် တနံၤတဘျီပဟဲဝံၤဒီးပက့ၤလီၤ. ဆူမဲာ်ညါပကမၤမနုၤ ပတသ့ၣ်ညါ, ပနၢ်ဟူတ့ၢ်မနုၤ ပတဟးလုၢ်ပာ်ပှ့ၤဘၣ်. အဃိန့ၣ် ကစၢ်ကလုၢ်ကထါ တဒိၣ်စိလၢပတၢ်အိၣ်မူပူၤဒီးအဃိန့ၣ် ပတကဲတၢ်နီတမံၤဘၣ်, ပတပာ်လုၢ်ပာ်ပှ့ၤနီတမံၤဘၣ်. ဒီးတုၤမ့ၢ်ပမ့ၢ်ဒိးန့ၢ်ကစၢ်ယွၤလံန့ၣ် ပနီၢ်ခိန့ၣ် ပပာ်လုၢ်ပာ်ပှ့ၤက့ၤအီၤ, ပလုၢ်ထီၣ်က့ၤသးလၢကစၢ်ယွၤအဂီၢ်. ဘၣ်မနုၤယနီၢ်ကစၢ်ဒီး ယအဲၣ်ဒိးဃ့ပူၤဖျဲးသးလၢယမၤကစၢ်ယွၤတၢ်လီၤ. ဘၣ်ဆၣ်ကစၢ်ကလုၢ်ကထါန့ၣ် သိၣ်လိယၤလၢ နမ့ၢ်သမၢယၤလၢပှၤကညီအမဲာ်ညါန့ၣ် မုၢ်နံၤလၢယဟဲက့ၤလီၤလၢယပၢ်အအိၣ်မူ ယကမၤသမၢနၤလီၤ. အကတိၤဝဲန့ၣ်နီၤ, သုမ့ၢ်ပလၢၢ်ဘၣ်န့ၣ်, သုဖးလံာ်စီဆှံဒီး သုမ့ၢ်ဒိးန့ၢ်ဘၣ်သပှၢ်ပှၢ်န့ၣ်, သုမ့ၢ်ထံကလီၤလီၤ. ဘၣ်ဆၣ်သုတပလၢၢ်ဘၣ်အဃိန့ၣ် တၢ်ဘၣ်သုတဘၣ်နီတမံၤဘၣ်. အဒိပဖးလံာ်စီဆှံန့ၣ် ကစၢ်ယွၤမ့ၢ်တကတိၤတၢ်ဒီးပှၤနီတမံၤဘၣ်, ပတသ့ၣ်ညါနီတမံၤဘၣ်. အက့ ကစၢ်မ့ၢ်စးထီၣ်ကတိၤတၢ်ဒီးပှၤလံဘျီန့ၣ် ပမ့ၢ်နၢ်ပၢၢ်အီၤ မုၢ်မုၢ်နီၢ်နီၢ်န့ၣ် မ့ၢ်ထိးဘၣ်ပသးလံဒီးန့ၣ် ပဟးစတဲ, ပတအဲၣ်ဒိးဟးစတဲလၢၤဘၣ်, မူဒါလၢအလီၤဘၣ်န့ၣ်ပမၤလီၤ. ခီဖျိလၢကစၢ်ကလုၢ်ကထါတပၢဘၣ်ပှၤဒံးဘၣ်အဃိန့ၣ်, မူဒါလၢအလီၤဘၣ်ပှၤနာ်က့န့ၣ် ပအဲၣ်ဒိးဟးစတဲလီၤ. ဒီးပမ့ၢ်ကွၢ်နီၤ, ပှၤဖၤရံၤၡဲလၢဃ့ဘါထုကဖၣ် ဒီးပှၤလၢ ပှၤတၢ်ဒဲးဘးဖိလၢဃ့ဘါထုကဖၣ်န့ၣ် ကစၢ်ယွၤဒုးကနၢ်ဖဲလဲၣ်. အဃိန့ၣ် ဆိကမိၣ်လိာ်သးလၢယသ့ဘၣ်တဂ့ၤ, ယမၤတဘၣ်ဘၣ်တဂ့ၤ, ကစၢ်ယွၤဒုးကနၣ်သုပှၤန့ၣ်လီၤ. ကစၢ်ယွၤအဲၣ်ဒိးနၢ်ဟူဒီး ပှၤလၢအတတဲဘၣ်နီတဘျီဘၣ်, တဃ့ဘါထုကဖၣ်နီတဘျီဘၣ်, သုဒိးမ့ၢ်ဒိးန့ၢ်တၢ်ခွဲးတၢ်ယာ်ဒ်န့ၣ်ဒီး ဟဲအီၤမၤအီၤနီၤ, ကစၢ်ယွၤဒုးကနၣ်သုတၢ်ထုကဖၣ်လီၤ. ကစၢ်ယွၤဆှၢလၢသုကဃ့တၢ်လၢအဝဲသ့ၣ်အအိၣ်လီၤ. ကစၢ်ယွၤအိၣ်ခိးဝဲနီၤ, ပတဲဒၣ်ပှၤတၢ်ဒဲးဘးဖိလၢကပီၢ်ယၢ်လီၤက့ၤသး ဒီးကဃ့တၢ်လၢကစၢ်ယွၤ, အဝဲန့ၣ် တၢ်အိၣ်မူပူၤနီၤ ပကြၢးထံၣ်န့ၢ် ကစၢ်ယွၤလီၤ. အဃိန့ၣ် ကစၢ်ယွၤ ကစၢ်ခရံာ် ဖဲလူၤကၣ် 10, 23 ဖဲမုၢ်ကီၢ်န့ၣ် ကစၢ်ခရံာ် သံကွၢ်ပှၤဂီၢ်မုၢ်န့ၣ် ယမ့ၢ်မတၤတဂၤလဲၣ်. အဝဲန့ၣ် တၢ်ခူသူၣ်နီၤ, အဝဲန့ၣ် ကစၢ်ယွၤခရံာ် အတၢ်ကတိၤလၢအမ့ၢ်တၢ်ခူသူၣ်တဖျၢၣ်, မုၢ်နံၤခံကတၢၢ်ကစၢ်ခရံာ်မ့ၢ်ဟဲက့ၤလီၤန့ၣ် ယမ့ၢ်မတၤတဂၤလဲၣ်တဖျၢၣ်န့ၣ် ကစၢ်ခရံာ်မ့ၢ်သံကွၢ်သုန့ၣ် သုကစံးဆၢအီၤဒ်လဲၣ်. အဝဲန့ၣ်ပတသ့ၣ်ညါဘၣ်နီၤ, တၢ်သ့ၣ်သ့ၣ်န့ၣ် ပတသ့ၣ်ညါဘၣ်လၢပတၢ်အိၣ်မူန့ၣ် ကစၢ်ခရံာ် ယမ့ၢ်မတၤတဂၤလဲၣ်. အဃိန့ၣ် ကစၢ်ခရံာ် စီၤပ့းတရူးတဲအီၤလၢ နမ့ၢ်ယွၤအဖိခွါနီၤ, အဃိန့ၣ် ကစၢ်ခရံာ်တဲစ့ၢ်ကီး တၢ်မ့ၢ်တထီၣ်ဘၣ်နသးဘၣ်န့ၣ် တသ့ၣ်ညါယၤသ့ဘၣ်နီၤ, မ့တမ့ၢ်လၢပၢ်ဘၣ်န့ၣ်. အဃိဒၣ်န့ၣ် ပကတဲဒၣ် ကစၢ်ခရံာ်တဲဘၣ်ပျဲၢ်အဘီၣ်နီၤ, သုမ့ၢ်လၢအထံၣ်တၢ်နီၤ, အဃိန့ၣ် သုမ့ၢ်လၢသုထံၣ်န့ၣ် သုဘၣ်ဆိၣ်ဂ့ၤလီၤ. အဒိန့ၣ် ဝံလၢအဃၣ်ဃၢၤ ပှၤသ့လံာ်သ့လဲၢ် တၢ်သိၣ်တၢ်သီလၢဘၣ်သးထံၣ်ဝဲနီၤ, အဝဲသ့ၣ်တဖၣ်န့ၣ် တထံၣ်ဘၣ်ဝဲဘၣ်နီၤ. အဃိသတးန့ၣ် လၢပတၢ်အိၣ်မူပူၤ မၤလီၤတံၢ်က့ၤ လၢခရံာ်ဖိအံၤဖိဃီဖိလၢ ပကကဲထီၣ်ဟံၣ်ခိၣ်လီၤ, ပကဲထီၣ်ဟံၣ်ခိၣ်လံ, ပကဲထီၣ်ခရံာ်ဖိလံ. ပမၤလီၤတံၢ်က့ၤတၢ်အိၣ်မူနီၤ, မ့ၢ်ပထံၣ်န့ၢ်ခရံာ်လၢပတၢ်အိၣ်မူပူၤလံဧါ. ပမ့ၢ်သ့ၣ်ညါဒ်ထဲလၢ သရၣ်တဲ, ပှၤဂၤတဲ, မ့ၢ်ပ knowledge န့ၣ်ကအါထီၣ်နီၤ, ပတၢ်သ့ၣ်ညါန့ၣ်ကအါထီၣ်, ဘၣ်ဆၣ် လၢသးန့ၣ် ပတဒိးန့ၢ်ဘၣ်အခါဘၣ်န့ၣ် ပကသမၢအီၤလီၤ. အဃိသတးန့ၣ် မၤလီၤတံၢ်က့ၤပတၢ်အိၣ်မူနီၤ လၢတနံၤညါအံၤ မ့ၢ်ပဒိးန့ၢ်ခရံာ်လံဧါ, ဖဲမုၢ်ကီၢ် ပဝဲမုၢ်သၢဂၤ, လွံၢ်ဂၤနီၤ, အဘျဲၣ်ထံန့ၣ် အဝဲ ပကဲထီၣ်ပှၤအုၣ်သးကိးဂၤဒဲးလီၤနီၤ, မ့ၢ်ဧါ, အဝဲပထံၣ်အီၤမ့ၢ်ဧါ, အဝဲသ့ၣ်ဘျဲၣ်ထံ, ကဲထီၣ်ပှၤအုၣ်သး, အဒိန့ၣ် ပှၤခရံာ်ဖိလၢပဘျဲၣ်ထံဝံၤ, သုဝဲလၢ ကျဲကမျၢၢ်နီၤ, လၢကမျၢၢ်မဲာ်ညါ, သုကဲထီၣ်ပှၤအုၣ်သးလီၤ. အဝဲသ့ၣ်န့ၣ် အဝဲသ့ၣ်မ့ၢ်မၤကမၣ်တၢ်န့ၣ် ပမူဒါအိၣ်နီၤ, ပဝဲလၢပှၤစူၢ်က့ၤနာ်က့ၤတၢ်ဖိ ပမူဒါအိၣ်လၢပကဘၣ်တဲအဝဲသ့ၣ်လီၤ. ပမူဒါအိၣ်လီၤ. အဃိန့ၣ် ပမူဒါအိၣ်န့ၣ် မူဒါဖးဒိၣ်လီၤနီၤ. အဃိန့ၣ် ပှၤတဖၣ်န့ၣ်မၤကမၣ်တၢ်လီၤ, ပမ့ၢ်တတဲအီၤဘၣ်န့ၣ် ပတၢ်ကမၣ်လၢသုဂီၢ်နီၤ, သုမ့ၢ်ပှၤအုၣ်သးမ့ၢ်ဧါ, အဝဲသုမူသဒါစ့ၢ်ကီးလီၤနီၤ. အဝဲန့ၣ် ပဘၣ်ပလီၢ်ပသးစ့ၢ်ကီးလီၤ. အဝဲန့ၣ် တနံၤအံၤ ပကဘၣ်မၤလီၤတံၢ်နီၤ, တဂၤဒီးတဂၤ, မ့ၢ်ပထံၣ်န့ၢ်ခရံာ်လၢပတၢ်အိၣ်မူလံဧါနီၤ. တၢ်အံၤခံမံၤတမံၤလၢယကတဲအီၤန့ၣ် ဟးဆှဲးနီၤ, လုၢ်လၢ်လၢအတဘၣ်ကစၢ်ယွၤအသးဘၣ်, ဟးဆှဲးလုၢ်လၢ်လၢအတဘၣ်ကစၢ်ယွၤအသးဘၣ်နီၤ. မုၢ်ကီၢ်လံာ်ကတိၤဒိနီၤ, လံာ်ကတိၤဒိအဆၢဒိၣ် 6 နီၤ, တဲဘၣ်ဝဲ 16 န့ၣ်, 16 တုၤလၢ 19 နီၤ, တၢ်ဃုမံၤ ယွၤသးဟ့အီၤ, ဒီးနွံမံၤ ယွၤသးဘၣ်အၢအီၤလီၤ. ပှၤလၢအမဲာ်အိၣ်ထီထီ, ပှၤပျ့ၤလၢအကတိၤတၢ်ကဘျံးကဘျၣ်, ပှၤစုလၢအလူလီၤတၢ်သွံၣ်, အတၢ်ဒဲးဘးတအိၣ်ဘၣ်, ပှၤလၢ ပှၤအသးလၢအကူၣ်တိာ်တၢ်အၢလၢပှၤဖီခိၣ်န့ၣ်, ပှၤအခီၣ်လၢအဃ့တၢ်ချ့လၢတၢ်အၢအအိၣ်, ပှၤအုၣ်သးလၢတတီဘၣ် တၢ်ကတိၤကဘျံးကဘျၣ်ဒီးပှၤလၢ အထိၣ်အ့ၣ်လိာ်ဆိးက့လိာ်အသး လၢဒီပုၢ်ဝဲၢ်အကျါလီၤ. ပဘၣ်ဟးဆှဲးတၢ်သ့ၣ်တဖၣ်အံၤလီၤ. ပတဲလၢတဘၣ်ကစၢ်ယွၤသးဘၣ်, ကစၢ်ယွၤသးဟ့ဝဲ, မုၢ်ဆါတနံၤကစၢ်ယွၤသးဟ့ဝဲန့ၣ် ပှၤဟီၣ်ခိၣ်ဖိမၤဝဲလီၤ. ပကွၢ် ယတဲပှၤခံဂၤအဂ့ၢ်လီၤ, ပှၤခံဂၤအဂ့ၢ်, ပှၤတၢတဂၤလၢယကတဲဘၣ်န့ၣ် ဖဲဖျါစီၤဘံလး, ဖဲလံာ်လီၣ်ဖျါအဆၢဒိၣ် 2 အဆၢဖိ 14, လံာ်လီၣ်ဖျါ အဆၢဒိၣ် 2 အဆၢဖိ 14 န့ၣ် ဘၣ်ဆၣ်ဒီးယပာ်တၢ်ကမၣ်လီၤ. အဆံးအစှၤလၢနလိၤ, အဂ့ၢ်ဒ်အံၤ, နအိၣ်ဒီးပှၤဖဲန့ၣ် လၢအဟံးဃာ်စီၤဘံလးအတၢ်သိၣ်တၢ်သီ, လၢအသိၣ်က့ၤသီက့ၤစီၤဘၤလး, ဒ်သိးအကပာ်တၢ်လီၤဃံၤအလီၢ်လၢပှၤအံၣ်စရ့လးဖိအမဲာ်ညါလီၤ. ပဟံးဃာ် စီၤဘံလးအတၢ်သိၣ်တၢ်သီ, စီၤဘံလး, စီၤဘံလးန့ၣ်မ့ၢ်ပှၤဒ်လဲၣ်, ပမ့ၢ်ကွၢ်လၢ ပှၤအံၣ်စရ့လးဖိဟဲက့ၤထီၣ်နီၤ, ပှၤအံၣ်စရ့လးဖိဟဲထီၣ်လၢကီၢ်အဲၤကူပတူးန့ၣ် စီၤဘၤလး, စီၤဘၤလးလၢငါ, စီၤဘံလးလၢက့နီၤ, ဒ်သိးဒီးကဒိးန့ၢ်ခိၣ်ဖး, တၢ်အီၣ်ခိၣ်ဖးနီၤ, ပဆိကမိၣ် ပပူၤပလဲ တၢ်ပူၤတၢ်လဲလၢလံာ် ယူဒၤကွဲးဝဲ, ယူဒၤကွဲးဝဲဒီး တၢ်ပူၤတၢ်လဲအဂီၢ်တဲဝဲ, အဃိန့ၣ် ပမ့ၢ် focus ပမ့ၢ်ဆိကမိၣ်ထဲ ပဖံးတၢ်မၤတၢ်, ပမ့ၢ်ဆိကမိၣ်ထဲပပူၤပလဲန့ၣ် ကစၢ်ယွၤသးဟ့ဝဲစ့ၢ်ကီးလီၤ. ယပာ်တၢ်ကမၣ်လၢနလိၤလီၤ. ခီဖျိလၢပဟံးဃာ် တၢ်သိၣ်တၢ်သီဝဲန့ၣ်, ပတဲလၢ တဘၣ်မ့ၢ်ဘၣ် ပမၤတၢ်သးခုကစီၣ်န့ၣ် ဒ်အကြၢးဘၣ်ဝဲန့ၣ် ဒိးန့ၢ်ဘၣ်ဝဲလီၤ. နာ်က့န့ၣ် ပတဘၣ် over focus ပပူၤပလဲထဲန့ၣ်တဲဘၣ်, ကစၢ်ယွၤအဲၣ်ဘၣ်, ကစၢ်ယွၤသးဘၣ်အၢဝဲ, ပဘၣ်ဟးဆှဲးတၢ်သ့ၣ်တဖၣ်န့ၣ်, ကစၢ်ယွၤပာ်တၢ်ကမၣ်လၢပလိၤပလီၢ်အအိၣ်လီၤ. အဃိသတးန့ၣ် ပကတဲဒၣ် ပကြၢးဟးဆှဲးလုၢ်လၢ်ဝဲန့ၣ် အဒိန့ၣ် လၢတၢ်ဖံးတၢ်မၤတခီန့ၣ် အဆံးမ့ၢ်ဖံးမး ယကမၤ, အဆံးမ့ၢ်တဖံးဘၣ်န့ၣ် ယတမၤဘၣ်. ပကတဲအဘျုးမိၢ်ဘၣ်ယကမၤ, အဘျုးမိၢ်တဘၣ်ယကမၤဘၣ်. လၢတၢ်အိၣ်ဖှိၣ်တၢ်ဖံးတၢ်မၤန့ၣ် ပတဘၣ်မၤယဲန့ၣ်ဘၣ်. ပတဘၣ်ဆိကမိၣ်ဒံးဘၣ်. သရၣ်လၢအစံၣ်တဲၤတဲလီၤတၢ်လၢတၢ်အိၣ်ဖှိၣ်တဂၤ, လၢတၢ်အိၣ်ဖှိၣ်ပူၤန့ၣ်, ဒီးတၢ်အိၣ်ဖှိၣ်ဖိလၢအမၤကဆှဲကဆှီတၢ်န့ၣ် ကစၢ်ယွၤဟ့ၣ်အီၤမူဒါန့ၣ် တဒ်သိးဘၣ်. နာ်က့န့ၣ် အပှၤတီၢ်န့ၣ်ဒ်သိးပကစၢ်, ကစၢ်ယွၤငါအီၤန့ၣ် centenary, မ့ၢ်ကွၢ်လၢ ဒ်ပှၤသဲကွဲးဝဲစ့ၢ်ကီးလီၤ. ပှၤ ကစၢ်ယွၤလဲၤလီၤ ပှၤထံၣ်န့ၢ်ပှၤတဂၤ, ထံၣ်ဆိပှၤတဂၤလီၤ ကတဲလၢ ကစၢ်ယွၤငါ centenary လၢမုၢ်ထူၣ်ဒီး မုၢ်ဆါထီၣ်တကဲး လဲၤဒီးတဂၤ ထံၣ်န့ၢ်တဂၤ ကတဲယက့ၤငါ centenary လၢခံလၢကတၢၢ်တဂၤ စ့ၢ်ကီးလၢမုၢ်ဟါလီၤ ကတၢၢ်တဂၤစ့ၢ်ကီး ကစၢ်လဲၤထံၣ်ဒီးပှၤထံၣ်တဂၤ ယက့ၤနၤလဲၤ နလဲၤတၢ်မၤန့ၣ် ယက့ၤ centenary ဒီးပမၤတၢ်ဒ်သိးသိးန့ၣ် centenary လၢမ့ၢ်ဝဲန့ၣ် မ့ၢ်ပဒိးန့ၢ်ဘၣ်တၢ်မူ, ပဒိးန့ၢ်ဘၣ်တၢ်မူဒ်သိးသိးလီၤ. ပမ့ၢ်ပှၤတၢ်မ့ၢ်သး အိၣ်ဒၣ်လၢ ခိၣ်သလုးလီၤ. အဝဲန့ၣ် ကစၢ်ယွၤပာ်ဘၣ်ခိၣ်သလုးလၢပဂီၢ်လီၤ. အဝဲန့ၣ် ပမၤမ့ၢ်ဂ့ၤဒီး တၢ်ပာ်ထီၣ်ထီဘၣ်အိၣ်လီၤ. ပမၤန့ၣ်မ့ၢ်တဂ့ၤဘၣ်ဒီး အဝဲန့ၣ်ပကစၢ်ဂီၢ်လီၤ. အဃိသတးန့ၣ် ပတဘၣ်ဟံးဃာ်စီၤဘံလးအတၢ်သိၣ်တၢ်သီဘၣ်. စီၤဘံလးတၢ်သိၣ်တၢ်သီမ့ၢ်လၢ တၢ်ဘူးလဲဝဲလီၤ. ပှၤခံဂၤတဂၤလၢအမ့ၢ် အိၣ်ဖဲလံာ်လီၣ်ဖျါပူၤစ့ၢ်ကီးလီၤ. နီၢ်အံၣ်စဘ့လးအလုၢ်အလၢ်, နီၢ်အံၣ်စဘ့လးအိၣ်ဖဲလံာ်လီၣ်ဖျါဆၢဒိၣ် 20 န့ၣ်လီၤ. နီၢ်အံၣ်စဘ့လး ဘၣ်ဆၣ်ဒီးယပာ်တၢ်ကမၣ်လၢနလိၤ, အဂ့ၢ်ဒ်အံၤ, နတူၢ်လိာ်ပိာ်မုၣ် နီၢ်အံၣ်စဘ့လး, နီၢ်အံၣ်စဘ့လး လၢအစံးလီၤသးလၢဝံဘုၣ်, ဒီးအဝဲဒၣ်သိၣ်က့ၤသီက့ၤ တၢ်ကမၣ်မုၣ်ကမၣ်ခွါ, တၢ်လီန့ၢ်ယခံယပှၤ, ဒ်သိးကမၣ်မုၣ်ကမၣ်ခွါ အီၣ်တၢ်လၢပှၤလုၢ်တၢ်လၢတၢ်ဂီၤ ယဟ့ၣ်အဝဲဒၣ်အဆၢကတီၢ်ဒ်သိးအကပီၢ်ယၢ်လီၤက့ၤသးလီၤ. ပီၢ်ယၢ်လီၤက့ၤသး လၢတၢ်ကမၣ်မုၣ်ကမၣ်ခွါန့ၣ် အသးမ့ၢ်တအိၣ်ဘၣ်ဒီး ကွၢ်ကွၢ် ယကတ့လီၤဆူ ဘၣ်မနုၤလၢ ပှၤလၢအကမၤမၣ်ကမၣ်ဒီးအီၤ ပီၢ်ယၢ်လီၤက့ၤဘၣ်အသးတၢ်မၤတဖၣ် ဒီးယကတ့လီၤဆူ တၢ်နးတၢ်ဖှီၣ်ဖးဒိၣ်အပူၤလီၤ. နီၢ်အံၣ်စဘ့လးအလုၢ်အလၢ်, ပမ့ၢ်ကွၢ်တကလုာ် နီၢ်အံၣ်စဘ့လးအလုၢ်အလၢ်န့ၣ် ကစၢ်ယွၤတအဲၣ်စ့ၢ်ကီးဘၣ်, ကစၢ်ယွၤသးဘၣ်အၢအီၤ. နီၢ်အံၣ်စဘ့လးန့ၣ် ပမ့ၢ်ကွၢ်လၢလံာ်စီဆှံလီၢ်ခံပူၤန့ၣ် အဝၤန့ၣ်သးလီပှၤတဂၤန့ၣ် ဟီၣ်ခိၣ်လီၤ အဃိန့ၣ် အမါန့ၣ်ကူၣ်ထီၣ်ဝဲလီၤန့ၣ် မၤသံပှၤတဂၤန့ၣ်, ဒီးတဂၤတဲဝဲန့ၣ် လဲၤဟံးန့ၢ် ဟီၣ်ခိၣ်လီၤန့ၢ်လံ, ဒီးပှၤ ဝဲတဲလၢ တ သးလၢ ပကတဲသးလၢအကူၣ်ထီၣ်တၢ်အၢ လၢအဲၣ်ဒိး ပကတဲဟံးန့ၢ်ပှၤဂၤတၢ် သးဒ်န့ၣ်တဖၣ် ကစၢ်ယွၤသးဘၣ်အၢဝဲ ဒီးအဂၤတမံၤတဲဝဲစ့ၢ်ကီးလၢ ဒီးသိၣ်က့ၤသီက့ၤ, သိၣ်က့ၤသီက့ၤတၢ်, သိၣ်က့ၤသီက့ၤဒီးလီန့ၢ်ယခံပှၤ, ဒ်သိးဒီးကမၤကမၣ်မုၣ်ကမၣ်ခွါမ့ၢ်ဂ့ၤ, တၢ်အဲၣ်တလံၤသဘီ, တၢ်ပတဲလၢ တၢ်အီသံးအီဂာ်, တၢ်မၤမုာ်သးလၢတၢ်ကလုာ်ကလိၤ, တၢ်တၤကျိၣ်တၤစ့, ပမ့ၢ်တဲလၢမုၢ်မဆါတနံၤအံၤ, ဒီးပထံၣ်လၢမုၢ်မဆါတနံၤအံၤ လံာ်စီဆှံတဲဝဲလၢ ဆဲးဆဲးလီၤလးဒီး ပကတဲလၢ လံာ်စီဆှံတဲအီၤလၢဆဲးဆဲးလီၤလးဃီန့ၣ် ပကတဲအီၤလၢမုၢ်မဆါတနံၤအံၤ ပဒိးပဲာ်အီသံး ပမၤတၢ်သ့ၣ်တဖၣ်န့ၣ် မ့ၢ်ဒၣ် နီၢ်အံၣ်စဘ့လးအလုၢ်အလၢ်, နီၢ်အံၣ်စဘ့လး တၢ်သိၣ်တၢ်သီအဝဲန့ၣ် ကစၢ်ယွၤသးဘၣ်အၢ ကစၢ်ယွၤပာ်တၢ်ကမၣ်လၢပလိၤအလီၢ်အိၣ်, အဝဲန့ၣ် တုၤလၢမုၢ်နံၤခံကတၢၢ်လီၤန့ၣ် ကစၢ်ယွၤကပာ်အီၤဖဲလဲၣ် လၢတၢ်နးတၢ်ဖှီၣ်လီၤ. ဘၣ်မနုၤလဲၣ် ပအိၣ်ဒီးသးဒ်န့ၣ် အဝဲန့ၣ် ပတဲအလုၢ်အလၢ်ဒ်န့ၣ်တဖၣ်န့ၣ် ကစၢ်ယွၤသးဘၣ်အၢအီၤ, တၢ်သ့ၣ်တဖၣ်န့ၣ် ပဘၣ်ဟးဆှဲးအီၤလီၤ. အဝဲန့ၣ်ဒီပုၢ်ဝဲၢ်လၢပတၢ်အိၣ်မူပူၤဒီး ပမ့ၢ်မၤဘၣ်ကယုာ်, ပမ့ၢ်ပကတဲ ပမၤဘၣ်ကိးမုၢ်နံၤလီၤတၢ်န့ၣ် တၢ်သ့ၣ်တဖၣ်န့ၣ် ဘၣ်ဆၣ်ပတသ့ၣ်ညါအီၤလၢကစၢ်ယွၤပာ်တၢ်ကမၣ်လၢပလိၤအလီၢ်တအိၣ်ဘၣ်တမ့ၢ်ဘၣ်. တၢ်သ့ၣ်တဖၣ်န့ၣ် ပမၤအီၤလီၤ. ဘၣ်ဆၣ်န့ၣ် ပပာ်လၢအမ့ၢ် ပတဲညီနုၢ်လံဒီး ပလုၢ်ပလၢ်လီၤ, ပပာ်က့ၤအီၤလၢပလုၢ်ပလၢ်လီၤ. အဃိသတးန့ၣ် ဒ်သိးလၢပဘၣ်ပလီၢ်ပသး, အဝဲန့ၣ်ကစၢ်ယွၤတအဲၣ်ဘၣ်. တၢ်တဲဝဲ, တၢ်တဲဝဲန့ၣ် ယဟံးန့ၢ် တၢ်ကတိၤဒိၣ်ဒိၣ်တခါ ဒီး ပှၤဒီပုၢ်ဝဲၢ်ခံဂၤ စံးတၢ်န့ၣ် အိၣ်ဟံၣ်တဖျၢၣ်ဃီနီၤ, အဝဲသ့ၣ်အိၣ်ဟံၣ်တဖျၢၣ်ဃီလီၤ. အီၣ်မ့ၤဒ်သိးသိး, မံဒ်သိးသိး, လဲၤဒ်သိးသိး, မၤဒ်သိးသိးလီၤ. ဒီးစံးတၢ်န့ၣ် အသ့ၣ်ဒီဟံၣ်ဖိဃီဖိမးနီၤ, ဒ်သိးမ့ၢ်ဟံၣ်ဖိဃီဖိစ့ၢ်ကီးအဝဲ ပကတဲဒ်အမ့ၢ် ပကတဲဟံၣ်ဖိဃီဖိတံၢ်နီၢ်အသိးဒီး ဒိၣ်ထီၣ်ဒ်သိး အီၣ်ဒ်သိး မံဒ်သိး လီၢ်မံဒ် အီၣ်မ့ၤမံတပၢၤဃီ ထံကွၢ်ထံကွၢ်တခါဃီ ဟံၣ်တဖျၢၣ်ဃီ ပမ့ၢ်တဲလၢတၢ်တဲလၢန့ၣ် တၢ်ခဲလၢာ်န့ၣ်တခါဃီလီၤ. ဘၣ်ဆၣ်သုသ့ၣ်အဝဲသ့ၣ်ထီၣ်ပှၢ်လီၤဒ်န့ၣ် အသ့ၣ်ထီၣ်ပှၢ်လီၤန့ၣ် ဒီပုၢ်ဝဲၢ်န့ၣ် တဂၤတဂၤအိၣ်လၢဟံၣ်ဖိဃီဖိလံ အဝဲတၢ်တဲဝဲလၢတၢ်တဘျီန့ၣ် ပကတဲ တၢ်တဘျီန့ၣ် အမါ အဒီပုၢ်ဝဲၢ်ခွါတဂၤအမါ လဲၤတဲဘၣ် အဒီပုၢ်ဝဲၢ်အဝဲတဂၤခွါ အဝၤ အသ့ၣ်တဲ ပကတဲလၢအမါန့ၣ် လဲၤတဲဘၣ်အဝၤဂ့ၢ် အဝၤ လၢအဝဲတဂၤလဲၤတဲဘၣ်အဝၤဂ့ၢ် လၢန့ၣ် လၢခံန့ၣ် အဒီပုၢ်ဝဲၢ်ခံဂၤန့ၣ် ဒိၣ်ထီၣ်လၢ ပကတဲဒိၣ်လၢတၢ်အဲၣ်တၢ်ကွံပူၤ လဲၤတၢ်လၢတၢ်ကူတၢ်ဖိးပူၤ တုၤလၢခံလီၤန့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ် မၤသံလိာ်သးလံ, ဒီပုၢ်ဝဲၢ်ခံဂၤန့ၣ် မၤသံလိာ်သးလံ. အဃိသတးန့ၣ် ပကတဲဒီးတၢ်ကတိၤသ့ၣ်တဖၣ်န့ၣ် မ့ၢ်တၢ်ရ့ဒိၣ်လီၤလၢဟံၣ်ဖိဃီဖိဃီန့ၣ်, တၢ်ဆိးပှၤဂ့ၤ, တၢ်တဲအီၣ်လိာ်သးဂ့ၤ, ပကတဲတၢ်ပာ်ထီၣ်ထီသး, တၢ်သ့ၣ်တဖၣ်န့ၣ် လုၢ်လၢ်သ့ၣ်တဖၣ်န့ၣ် ပဘၣ်ဟးဆှဲးအီၤလီၤ. စံးဘၣ်မနုၤ ပဟးဆှဲးအီၤတန့ၢ်ဘၣ်လဲၣ်. အဂ့ၢ်ဝဲအံၤ, ပမ့ၢ်ကွၢ်လၢထံလၢသီန့ၣ်, ပသ့ၣ်ညါကိးဂၤဒဲးလီၤ လၢထံလၢသီန့ၣ်, လၢအံၤစီၤအၤဒၣ်အဂ့ၢ်န့ၣ်, ဂုၢ်န့ၣ် တဲဘၣ်အီၤ, အီၣ်တၢ်သၣ်ဝဲန့ၣ်, အီၣ်သ့ၣ်မူဝဲန့ၣ်, အီၣ် ခီဖျိလၢ အဝဲဒိကနၣ်မုၣ်ကီၤလံၢ်ကလုၢ်အဃိန့ၣ်, မုၣ်ကီၤလံၢ်န့ၣ် နုာ်လီၤလၢဟံၣ်ဖိဃီဖိတပူၤန့ၣ်, တၢ်လၢပကတဲ တၢ်လၢကစၢ်ယွၤန့ၣ် အတဒုးနုာ်မုၣ်ကီၤလံၢ်ခီလီၤလီၤလၢနအိၣ်ဘၣ်. ဒ်သိးပကွၢ်စီၤယိၤဘးန့ၣ် ကစၢ်ယွၤတဟ့ၣ်အခွဲးအီၤန့ၣ် မုၣ်ကီၤလံၢ်မၤတသ့ဘၣ်. ခီဖျိလၢ နီၢ်အံၣ်အုးန့ၣ် အဝဲကနၣ်မုၣ်ကီၤလံၢ်ကလုၢ်အဃိန့ၣ် မုၣ်ကီၤလံၢ်န့ၣ်နုာ်လီၤလၢ ပကတဲ အတၢ်ဆိကမိၣ်ပူၤနီၤ, မုၣ်ကီၤလံၢ်နုာ်လီၤလၢအပူၤအဃိန့ၣ်, မုၣ်ကီၤလံၢ်အ plan မး, မုၣ်ကီၤလံၢ်အ plan, plan B တမ့ၢ်လီၤ, မုၣ်ကီၤလံၢ်အ plan နုာ်လီၤလၢအပူၤလီၤန့ၣ် အဝဲ ပကတဲလၢ တၢ်မုာ်တအိၣ်လၢပှၤကညီဘၣ်နီၤ. ပမ့ၢ်ကွၢ်လၢခံခါတခါ, ပတဲလၢခံခါတခါ လၢကစၢ်ယ့ၣ်ၡူးခရံာ်န့ၣ် မုၣ်ကီၤလံၢ်စ့ၢ်ကီးဟဲလၢအအိၣ်လီၤ. မုၣ်ကီၤလံၢ်တဲအီၤ, ကစၢ်ခရံာ်မ့ၢ်မၤသ့ဧါ, သ့သ့နီၤ, အိၣ်လၢဒုးကဲထီၣ်လၢကိၣ်န့ၣ်, သ့နီၤ, ပမ့ၢ်ကွၢ်နီၤ, တၢ်ကစၢ်ခရံာ်အကနၣ်မုၣ်ကီၤလံၢ်ကလုၢ်ဧါ, တကနၣ်ဘၣ်. မုၣ်ကီၤလံၢ်တဲအီၤမၤ လၢဒုးကဲထီၣ်ကိၣ်, ဃုလီၤနသး ကလူးကဖီၣ်နၤ, ကစၢ်ခရံာ်မ့ၢ်မၤသ့ဧါ, တကနၣ်မုၣ်ကီၤလံၢ်ကလုၢ်ဘၣ်, ပတဲလၢ ကစၢ်ခရံာ်န့ၣ် တဒိကနၣ်မုၣ်ကီၤလံၢ်ကလုၢ်ဘၣ်န့ၣ် မုၣ်ကီၤလံၢ်န့ၣ် မၤနၢၤတန့ၢ်ဘၣ်. ဖဲလၢကစၢ်ခရံာ်မ့ၢ်ဒိကနၣ်ဘၣ်ပမုၣ်ကီၤလံၢ်ကလုၢ် အါ ယပျးလီၤယဆိကမိၣ်လီၤ, ကိၣ်န့ၣ်ယကဒုးကဲထီၣ်လၢ လၢယကဒုးကဲထီၣ်လၢကိၣ်, ယကဖုလီၤ, ယကတီၤလီၤပာ်ထီၣ်နၤ, အဃိသတးန့ၣ် ပမ့ၢ်တဲလၢ ဒ်န့ၣ်အသိးလီၤ လၢဟံၣ်ဖိဃီဖိအပူၤန့ၣ် ယပလၢဖဲမုၢ်ဂီၤတထံၣ်နီၤ, ဖဲမုၢ်ဂီၤန့ၣ် ယဖိခွါအီၣ်မ့ၤနီၤ, ပှၤအီၣ်မ့ၤလီၤဒီး ပတဲလီၤ အဝဲအီၣ်မ့ၤယၤသ့ၣ် လီခီန့ၣ် ကွဲသဲဖး, လီခီန့ၣ်သဲဖးလီၤ, လီခီသဲဖးလီၤဒီး သဲဖးန့ၣ်တဘှံးတယီလီခီဖဲန့ၣ် အကလုၢ်ဟဲတခါမး, အံၤန့ၣ် ဒူ, အဝဲအံၤန့ၣ်ယဒူ, ယကွၢ်ယဖိခွါမဲာ်, ယနီၢ်ဖိလံနီၤ, နဟဲလံနီၤ, နဟဲဒုး ယအိၣ်ဃဲလီၤ, ယဖိခွါအီၣ်မ့ၤ မၤသဲဖးလီခီ ယနံၤကမှံလီၤနီၤ, လီခီတဘ့ၣ်မး တပာ်ခံပာ်လီၤ, ပမ့ၢ်အ့န့ၢ်အီၤ အဃိန့ၣ် ယမ့ၢ်အ့န့ၢ်အီၤန့ၣ် ဘၣ်သ့ၣ်သ့ၣ် ယဟဲလၢတၢ်လီၢ်ဝဲန့ၣ် ယကတဲဒၣ်န့ၣ် ဘၣ်သ့ၣ်သ့ၣ် ယတဟဲတဲဘၣ်တၢ်ဘၣ်, ယကပှံၢ်လၢတၢ်ဂ့ၤလီၤ, ဘၣ်ဆၣ်ယမၤနၢၤ, ယမၤနၢၤတၢ်ကလုၢ်ဝဲန့ၣ်, အဃိသတးန့ၣ် ယပလၢၢ်ဘၣ်အီၤန့ၣ်, ဘၣ်မနုၤလဲၣ်, တဘျီတခီၣ်န့ၣ်လၢပတၢ်အိၣ်မူပူၤန့ၣ် ပှၤလၢတအ့န့ၢ်ဘူၣ်တၢ် တကလးဘူၣ်တၢ် တသးထီၣ်ဘူၣ်တၢ်ဘၣ် အိၣ်ယၤ, အိၣ်ဘၣ်နီၤ, ပသးအ့န့ၢ်ဝဲထံၣ်န့ၣ် ပသးအ့န့ၢ် ပသးကလးဝဲဧါ, တၢ်မ့ၢ်ကမၣ်မ့ၢ်တကဲကဲန့ၣ် ဘၣ်မနုၤလဲၣ်, မုၣ်ကီၤလံၢ်န့ၣ် အကတိၤတၢ်ဒီးနၤနီၤ, အ့န့ၢ်အီၤ ဒူအီၤ, ဆိတၢ်အီၤ, ဟဲမၤအီၤ, မုၣ်ကီၤလံၢ်န့ၣ် အဆဲးခွဲးနၤလီၤ, တုၤလၢနမ့ၢ်မၤတၢ်သ့ၣ်တဖၣ်န့ၣ် အဝဲဝၢ်လီၤန့ၢ်လံ, အဝဲနုာ်လီၤန့ၢ်လံ, အဃိန့ၣ် ပကြၢးဟးဆှဲး ပဘၣ်သ့ၣ်ညါစ့ၢ်ကီးလီၤ. မုၣ်ကီၤလံၢ်န့ၣ် အဝဲဆဲးခွဲးတၢ်တစဲးဖိလီၤ, လၢအံၣ်စရ့လးန့ၣ် နီၢ်အံၣ်စရ့လး အဝဲခွဲးဝဲတစဲးဖိလီၤ. နမ့ၢ်အီၣ်န့ၣ် နကလီၤဂာ်ဒီး ကစၢ်ယွၤလီၤ, ကစၢ်ယွၤတ့ပှၤဒ်အက့ၢ်အဂီၤလံနီၤ, နာ်က့န့ၣ် အဝဲ train ဝဲ, အဝဲတရံးဝဲ တၢ်ဆိကမိၣ်တစဲးဖိလီၤ. အဃိန့ၣ် ပဝဲနီၤ ပဘၣ်တၢ်ဖှီၣ်တုၤခဲအံၤနီၤ, အဃိန့ၣ် ပတၢ်အိၣ်မူပူၤန့ၣ် ဘၣ်မနုၤလဲၣ်, ပတဘၣ်ဟ့ၣ်မုၣ်ကီၤလံၢ်အခွဲးစ့ၢ်ကီးဘၣ်. စးထီၣ်တနံၤညါအံၤနီၤ ပကတဲ ပကပလီၢ်က့ၤပသးလၢပကအ့န့ၢ်တၢ်, ပမ့ၢ်အ့န့ၢ်တၢ် ပမ့ၢ်သးဟဲထီၣ်တၢ် ပမ့ၢ်ဒူတၢ်, ပမ့ၢ်မၤဒူထီၣ်ပသး, ပမ့ၢ်ကလးတၢ်, တၢ်သ့ၣ်တဖၣ်န့ၣ် ပဘၣ်သ့ၣ်ညါလၢ မုၣ်ကီၤလံၢ်နုာ်လီၤလံနီၤ, မုၣ်ကီၤလံၢ်နုာ်လီၤလံန့ၣ် အဃိန့ၣ် လၢခံန့ၣ် ဝဲကၢ်လီၤ, ဝဲန့ၣ် ကစၢ်သ့ၣ်ညါလီၤ, ကစၢ်တၢ်အိၣ်မူကစၢ်သ့ၣ်ညါလီၤ, အဃိန့ၣ် ပတတဲတီလၢၤဘၣ်. အဃိန့ၣ် ပကပလီၢ်ပသး, ဒ်သိးဒီးပကဟးဆှဲးတၢ်ဝဲန့ၣ်နီၤ, ပကြၢးဟးဆှဲး တၢ်လၢသ့ၣ်တဖၣ်န့ၣ် ပကပလီၢ်စ့ၢ်ကီးပသး လၢတၢ်သ့ၣ်တဖၣ်န့ၣ် လၢပကမၤကမၣ်ဘၣ်ကစၢ်ယွၤ, တၢ်လၢကစၢ်ယွၤသးဟ့ဝဲသ့ၣ်တဖၣ်န့ၣ် ပကမၤကမၣ်ဘၣ်နီၤ. အဃိန့ၣ် ပလုၢ်ပလၢ်လၢပကတိၤတၢ် လၢတစဲးတလးသ့ၣ်တဖၣ်န့ၣ် မၤလီၤစှၤက့ၤ, တၢ်လၢ တၢ်သ့ၣ်တဖၣ်န့ၣ် မုၣ်ကီၤလံၢ် အဝဲအခီၣ်တဃာ်လီၤနီၤ, တၢ်လၢပအ့န့ၢ်တၢ်ပဆိၣ်တၢ်နီၤ ပတၢ်ခိၣ်န့ၣ်အိၣ်လၢအစိကမီၤလီၤ, အိၣ်လၢအစိကမီၤ ကစၢ်ယွၤဟ့ၣ်ပှၤတၢ်စိတၢ်ကမီၤ ပမ့ၢ်တဲန့ၣ် အဝဲဘၣ်လီၤ. သနာ်က့န့ၣ် ကစၢ်ယွၤဟ့ၣ်ပှၤတၢ်စိတၢ်ကမီၤန့ၣ်နီၤ, မုၣ်ကီၤလံၢ်န့ၣ်သူအီၤဝဲနီၤ, မုၣ်ကီၤလံၢ်န့ၣ်သူဝဲ တၢ်စိတၢ်ကမီၤဝဲန့ၣ်အဃိန့ၣ်, အဃိသတးန့ၣ် မုၣ်ကီၤလံၢ်န့ၣ် မၤတၢ်လၢပဟံၣ်ဖိဃီဖိန့ၣ် လၢပပူၤန့ၣ် လၢပှၤဂၤပူၤန့ၣ်, လၢပှၤခဲလၢာ်ပူၤန့ၣ်နီၤ ပမ့ၢ်ဟ့ၣ်အခွဲးန့ၣ်နီၤ, အဃိန့ၣ် ပမ့ၢ်တဟ့ၣ်အခွဲးဘၣ်န့ၣ်နီၤ မုၣ်ကီၤလံၢ်မၤပှၤတသ့ဘၣ်နီၤ. အဃိန့ၣ် ပကပလီၢ်ပသး, ပကပလီၢ်ပသးလၢ ပကကြၢးဟးဆှဲးလၢ ကစၢ်ယွၤအတၢ်သးဒိၣ် တၢ်သးဟ့နီၤ. တၢ်ဂ့ၢ်သၢမံၤတမံၤလၢယကတဲအီၤန့ၣ် ဘၣ်ဃးဒီးခရံာ်ဖိဟံၣ်ဖိဃီဖိဂ့ၢ်လီၤ. ခရံာ်ဖိဟံၣ်ဖိဃီဖိဂ့ၢ်လီၤ. ပမ့ၢ်ကွၢ် လံာ်လူၤကၣ်အဆၢဒိၣ် 2 23 တဲဘၣ်ပှၤလၢကစၢ်ခရံာ်အိၣ်ဖျဲၣ်နီၤ, ကစၢ်ခရံာ်အိၣ်ဖျဲၣ်နီၤ ပှၤလၢအိၣ်ဖျဲၣ်စိန့ၣ်မ့ၢ်ဒၣ် မနုၤလဲၣ်, ယွၤအဖိခွါနီၤ. မုၢ်မဆါတနံၤညါအံၤန့ၣ် ပမုၣ်ကီၤပတဲဝံၤနီၤ မုၣ်ကီၤလံၢ်န့ၣ် သူဝဲဒၣ် ပှၤလၢအိၣ်တၢ်သးစိန့ၣ်မ့ၢ်ကစၢ်ယွၤတၢ်နီၤ, လၢအဲၤကူပတူးပူၤလံ တုၤလၢခဲခဲအံၤ တုၤလၢကစၢ်ခရံာ်အိၣ်ဖျဲၣ် အစိၤစိၤဃၣ်ဃၣ်လီၤ တၢ်သးစိန့ၣ်မ့ၢ်ကစၢ်ယွၤတၢ်. အဃိသတးန့ၣ် မုၣ်ကီၤလံၢ်န့ၣ်သူဝဲဒ်သိးဒီး တၢ်သးစိန့ၣ်သုတကဲထီၣ်လၢကစၢ်ယွၤတၢ်လၢတဂ့ၤ. မုၣ်ကီၤလံၢ်သူဝဲအသးစၢ်သ့ၣ်တဖၣ်န့ၣ် ပှၤလၢတချုးထီဘိတမံၤဒံးဘၣ်တဖၣ်န့ၣ် မုၣ်ကီၤလံၢ်သူဝဲသ့ၣ်နီၤ ဒ်သိးကအဲၣ်တၢ် ကယဲၢ်တၢ်မုာ် ပကတဲတၢ်မုာ်ဖံးမဲာ်ညါနီၤ ပိာ်မုၣ်ပိာ်ခွါ ဒ်သိးဒီး ပလဲၤကကဲထီၣ်ဒၢဘၢ ပတဲစံးစံးလီၤနီၤ ဒၢဘၢထီၣ် ဖိန့ၢ်မိၢ်န့ၢ်မါ န့ၢ်မါလၢတၢ်တကဆှီဘၣ်သ့ၣ်တဖၣ်န့ၣ်နီၤ လၢခံဒီးကစၢ်ယွၤသူအီၤတသ့ဘၣ် တကဲထီၣ်ကစၢ်ယွၤတၢ်လီၤဘၣ်. အဃိန့ၣ် ပကတဲကဲထီၣ်တၢ်လီၤကမၣ် တကဲထီၣ်တၢ်စီတၢ်ဆှံလၢကစၢ်ယွၤအဂီၢ်လၢၤဘၣ်. အဃိန့ၣ် တၢ်သးစိန့ၣ် ကဘၣ်မ့ၢ်ကစၢ်ယွၤအတၢ် အဃိန့ၣ်တုၤလၢမုၣ်ကီၤလံၢ်သူဝဲ သူဘီၣ်သးစၢ်သ့ၣ်တဖၣ်န့ၣ် ဒ်န့ၣ်အသိးဒီး တၢ်သးစိန့ၣ် တကဲထီၣ်ကစၢ်ယွၤတၢ်လၢၤဘၣ်. တၢ်စီဟံၣ်စီဃီ တကဲထီၣ်တၢ်စီတၢ်ဆှံလၢၤဘၣ်. အဃိသတးန့ၣ် ပကဘၣ်ပလီၢ်ပသးစ့ၢ်ကီးလီၤ. တၢ်သးစိ ဒ်သိးကကဲထီၣ်ကစၢ်ယွၤတၢ်န့ၣ်လီၤ. အဃိန့ၣ် ပလီၤကမၣ်လံ ပတဲပအၢၣ်လီၤပသးဘူၣ်လံ ပလီၤကမၣ်လံ ကသ့ၣ်ညါလၢပလီၤကမၣ်လံနီၤ ဃၣ်ဃီၤပသး နီၢ်ဒီမါဝၤခံဂၤ နီၢ်ဒီမါဝၤခံဂၤန့ၣ် ဃ့ဘါထုကဖၣ်က့ၤ ဃ့ပျၢ်က့ၤတၢ်ကမၣ် ပတဲ ပမ့ၢ်ဃ့ပျၢ်က့ၤပတၢ်ကမၣ်လၢကစၢ်ယွၤအအိၣ်နီၤ ဖိလၢတသ့ၣ်ညါလၢၤဘၣ် ပဖိပျဲၢ်ထီၣ်လံ အဒိန့ၣ် ပဒၢဘၢမ့ၢ်ဧါ ဒၢဘၢ ဖိပျဲၢ်ထီၣ်လံ ဒၢဘၢတမ့ၢ်ဘၣ် အဒိန့ၣ်စံးန့ၢ်လံ န့ၢ်လၢတၢ်တကဆှီဘၣ်အပူၤ ဖိအိၣ်လံ ဃ့ဘါထုကဖၣ်က့ၤ ဃ့ဘါထုကတီၢ်လၢကစၢ်ယွၤခီၣ်ထံးမဲာ်ညါန့ၣ် ဃ့ဘါထုကဖၣ် ကစၢ်ယွၤဧၢ, မ့ၢ်လၢယသ့ၣ်ညါဘၣ်အဃိ ပျၢ်ယတၢ်ကမၣ်ဖိလၢ နခံဂၤအံၤ ကကဲထီၣ်တၢ်ကဆှီလၢနဂီၢ်န့ၣ် ဃ့ဘါထုကဖၣ်ဂ့ၤနီၤ, ဒီးဃ့ပျၢ်စ့ၢ်ကီးတၢ်ကမၣ်လၢဖိရၤန့ၣ် လၢပမၤကမၣ် ပဒီမါဝၤခံဂၤမၤကမၣ်အီၤန့ၣ် ဃ့ဘါထုကဖၣ်ဂ့ၤ, ပတဲဝဲကစၢ်ယွၤကသူဂ့ၤနီၤ. ပမ့ၢ်ကွၢ်လၢမုၢ် ဖဲလၢပတဲ လၢမိၢ်ဝံအ့လံအစိၤန့ၣ်နီၤ, ပတဲ မိၢ်နီၢ်ဃၣ်နီၤ, ပတဲလၢဖဲပှၤတစိၤန့ၣ်အကျါန့ၣ်, ဖဲပှၤတစိၤ ပမ့ၢ်ဖးဖဲနီၤ, 1 ၡမူၤအ့လးန့ၣ် ပထံၣ်ဖဲန့ၣ်, ပကတဲလၢ မိၢ်နီၢ်ဃၣ်နီၤ ဃ့ဘါထုကဖၣ်နီၤ, ဖဲလၢပှၤတစိၤန့ၣ်အကျါန့ၣ် ကစၢ်ယွၤဃုဝဲနီၤ, ကစၢ်ယွၤဃုဝဲလၢ ပှၤကဃ့ဘါထုကဖၣ်တၢ်နီၤ, ပကတဲလၢကဒိးန့ၢ်ဖိ, ဒီးလၢပကတဲလၢကကဲထီၣ်တၢ်စီဆှံ လၢကဟ့ၣ်က့ၤကစၢ်ယွၤ, ဒီးလၢကပာ်က့ၤလၢကစၢ်ယွၤအဂီၢ်, ကစၢ်ယွၤမ့ၢ်ဟ့ၣ်အီၤကဟ့ၣ်က့ၤကစၢ်ယွၤန့ၣ် ပှၤကဃ့ဘါထုကဖၣ်တၢ်ဒ်သိးမိၢ်နီၢ်ဃၣ်နီၤန့ၣ် အိၣ်နီတဂၤဘၣ်. ဒီးကစၢ်ယွၤဃုဝဲ, ကစၢ်ယွၤထံၣ်န့ၢ်ဝဲလၢမိၢ်နီၢ်ဃၣ်နီၤန့ၣ်ဘၣ်န့ၣ် ဃ့ဘါထုကဖၣ်လၢသူၣ်လၢသးလီၤ. လီၤဝဲန့ၣ် ပှၤကွၢ်ဒ်သိးလီၤဝဲန့ၣ် သးပျုၢ်ဒီးတၢ်ကိၢ်ထံလီၤမုၢ် ဒီးဘံဒဲစ့ၢ်ကီးလီၤ. အဃိသတးန့ၣ် ပကတဲဒၣ် ကစၢ်ယွၤဃုဝဲတၢ်သ့ၣ်တဖၣ်န့ၣ် ဒ်သိး ပှၤကပာ်စီဆှံသးဒီးဃ့ဘါထုကဖၣ်ဒိးန့ၢ်ဖိလၢ ပကတဲဒၣ် ကစၢ်ယွၤအဂီၢ်နီၤ, ကလုၢ်ထီၣ်က့ၤလၢကစၢ်ယွၤအဂီၢ်န့ၣ် ပှၤတစိၤန့ၣ် ကစၢ်ယွၤတထံၣ်ဘၣ်. ကစၢ်ထံၣ်န့ၢ်မိၢ်နီၢ်ဃၣ်နီၤ, ပမ့ၢ်ကွၢ်လၢအကတၢၢ်ဒီး ကစၢ်ယွၤဟ့ၣ်အဖိနီၤ, ဖိစီၤၡမူၤအ့လးန့ၣ်နီၤ ကတဲဒိၣ်ထီၣ်လီၤန့ၣ် ကစၢ်ယွၤသူအီၤ ကဲထီၣ်ဘၣ်ဝံၤဖးဒိၣ်လၢ ဒီးမုၢ်မဆါတနံၤစ့ၢ်ကီး ပမ့ၢ်ကွၢ်လၢပမ့ၢ်တဲလၢတၢ်တဲလၢာ်မးနီၤ, ကစၢ်ယွၤဃုဝဲနီၤ, ပှၤလၢ ကဃ့တၢ်လၢကစၢ်ယွၤ လၢကဒိးန့ၢ်ဖိဒီးကလုၢ်က့ၤလၢကစၢ်ယွၤ, ကစၢ်ယွၤဃုဝဲလီၤ. မုၢ်မဆါတနံၤညါဘၣ်ပတထံၣ်ဘၣ်, မုၣ်ကီၤလံၢ်သရီနုာ်, မုၣ်ကီၤလံၢ်သရီနုာ်အတၢ်ကူၣ်သ့ၣ်တဖၣ်န့ၣ် ဒ်သိးဒီး ပဝဲနၤယၤသ့ၣ်တဖၣ်န့ၣ် ပသုတ ပကတဲကဲထီၣ်တၢ်စီဆှံလၢကစၢ်ယွၤအဂီၢ်တဂ့ၤ, ပသုတမ့ၢ်ပှၤလၢ မၤတၢ်လၢကစၢ်ယွၤအဂီၢ်လၢတဂ့ၤမးနီၤ, တကဲထီၣ်ကစၢ်ယွၤတၢ်လၢပှၤတဂ့ၤအဂီၢ်န့ၣ် မုၣ်ကီၤလံၢ်န့ၣ် သရီန့ၣ် တၢ်ခူသူၣ်သ့ၣ်တဖၣ်န့ၣ် မုၣ်ကီၤလံၢ်အ mission န့ၣ်တဲန့ၣ်လီၤ. မုၣ်ကီၤလံၢ်အတၢ်ဖံးတၢ်မၤန့ၣ် မ့ၢ်ဒၣ်တၢ်သ့ၣ်တဖၣ်န့ၣ်လီၤ လၢကမၤလီၤဖး ယွၤအပှၤဂီၢ်မုၢ်, ယွၤတၢ်အိၣ်ဖှိၣ်, ယွၤပှၤဟံၣ်ဖိဃီဖိ, ခရံာ်ဖိဟံၣ်ဖိဃီဖိ, တၢ်သ့ၣ်တဖၣ်န့ၣ်လီၤ ပသးပှၢ်တဲလံ မုၣ်ကီၤလံၢ်န့ၣ်မၤတၢ်သ့ၣ်တဖၣ်န့ၣ်လီၤ အ mission န့ၣ် တၢ်ဂ့ၢ်ဝဲန့ၣ်လီၤ. အဃိန့ၣ် ပဘၣ်ပာ်သူၣ်ပာ်သး ဒ်သိးပဝဲပတဲလံ လုၢ်လၢ် လၢပတဲလၢပဆိဒၣ် ပသးအဲၣ်ထီၣ်ဒၣ် ပကနၣ်ဒၣ်အံၤန့ၣ်ဒၣ်သ့ၣ်တဖၣ်န့ၣ် ပကပၢက့ၤအီၤ, ပကနီၤဟးထီၣ်က့ၤ မုၣ်ကီၤလံၢ်လၢကစၢ်ခရံာ်အမံၤနီၤ. အမ့ၢ်ယတဲလၢကစၢ်ခရံာ်မံၤ တနံၤအံၤယမ့ၢ်သးလၢကစၢ်ခရံာ်အဂ့ၢ်လၢ ဖဲလၢယ birthday နီၤ ဖဲလၢယနံၤအိၣ်ဖျဲၣ်တနံၤန့ၣ် ယကွဲးလၢတၢ်မၤလီၤ ပှၤယ ပတဲ ပှၤန့ၣ်ဟဲဆိမးလီၤ, အဝဲဟဲ တမ့ၢ် Holy Week ဒီး ယစ့ဝံစါ Holy Week မ့ၢ်လီၤ, အဝဲန့ၣ်ဟဲ အဝဲကၢၣ်လၢခိၣ်တြီၢ်ဒီးသူသူလီၤ, အဝဲကၢဘံဂၤယနီၢ်သးလီၤ, အဝဲကၢဘံဂၤနီၢ်သးတဲဒၣ် နဘၣ်အုၣ်သးလၢကစၢ်ခရံာ်အဂ့ၢ်တဂ့ၤဒီး အဝဲတဲယၤလီၤ, ဒ်ခံဒီး ပှၤအိၣ်တဂၤယဲ, ပှၤတဂၤန့ၣ် ပဝဲအဲၣ်အိးထီၣ်ယ ပယၤလၢ မ့ၢ်ယမံမီၢ် တမ့ၢ်ယမံမီၢ်ဒၣ်ဝဲ ယကိးပသူ တုၤလၢယမံ ယကိးပသူလၢကစၢ်ခရံာ်မံၤန့ၣ် ဟးထီၣ်ကွံာ်, ယကိးယနၤဒီး ပှၤလၢအဝဲဟဲနီၤ ပှၤလၢဟဲကုၢ်လီၤက့ၤ ယနီၢ်သးအဝဲအတၢ်ခိၣ်နီၤ ဒီးဃ့လီၤက့ၤ ယနီၢ်သးအပျံၤတဂၤန့ၣ်လီၤ, ယတထံၣ်အမဲာ်ဘၣ်, အဝဲကဲ အဝဲကဲပှၤယံၤလီၤန့ၣ် ယတထံၣ်အီၤဘၣ်, ယထံၣ်အီၤဘၣ်နာ်က့န့ၣ် ယထံၣ်အီၤဒ်သိးအဝဲအိၣ်ဒီးပှၤန့ၣ် ယထံၣ်အီၤလွံၢ်ဘျီန့ၣ်လီၤ, လၢယတၢ်အိၣ်ဖှိၣ်ပူၤ ယထံၣ်အဝဲလွံၢ်ဘျီလံ, တၢ်ယသးမုာ်လီၤ, အဝဲန့ၣ်ယထံၣ်အီၤ တထံၣ်မုၢ်မုၢ်နီၢ်နီၢ်ဘၣ်, တၢ်တၢတဘျီယထံၣ်အီၤန့ၣ် ပတဲ ယၤန့ၣ် ယအဲၣ်တၢ်ကလုၢ်ပှဲၤလီၤနီၤ, ယအဲၣ်ပတဲကီၤလံၤလိတဖျၢၣ်န့ၣ် ယကိးဒီးတ့လီၤဖျု ကီၤလံၤလိဒီးပှၤတ့လီၤကပဲာ်ထီၣ်ပီၣ်အိၣ်ဧါနီၤ, ယယူၤလီၤ ယလီၤအုးလၢထံကျါန့ၣ်, ယလီၤလၢထံကျါန့ၣ် ဖဲန့ၣ်နီၤ, မ့တမ့ၢ်လၢကစၢ်ယွၤပူၤ တဲကစၢ်ယွၤအဘျုးဘၣ်န့ၣ် ယတမူဘၣ်နီၤ, ကီၤလံၤလိဖျၢၣ်ဖိ ကီၤလံၤလိဖိတဖျၢၣ်န့ၣ်လီၤ. အဃိသတးန့ၣ် ပကတဲယကလီၤအုးသံဖဲန့ၣ်လီၤ. ယဘျီပှၤတဂၤန့ၣ် တဂၤလီၤလီၤလီၤ ယထံၣ်အီၤ, ထံၣ်အီၤလီၤ အဝဲထုးထီၣ်ယၤလၢထံပူၤန့ၣ်, အဝဲထုးထီၣ်ဖဲန့ၣ် ယနီၢ်ဆံးလီၤနီၤ, နီၢ်ဆံးလီၤတသ့ၣ်ညါဘၣ်, တဘျီလံ, ယတသ့ၣ်ညါဘၣ်, ခံတဘျီဒီး ပှၤဟဲဒွဲၣ်အူအီၣ်ယဟံၣ်နီၤ, ပကတဲ DKBA ဖဲလၢကိၣ်ဝါထီၣ်တက့ၢ်န့ၣ်, ပှၤဟဲဒွဲၣ်အူနီၤ, သုကထံၣ်နီၤ ယဖိလီၤစဲးဒုတၢ်ဂီၤတဘ့ၣ်န့ၣ်နီၤ, တၢ်န့ၣ်တမ့ၢ်ယတၢ်ဂီၤစ့ၢ်ကီးဘၣ်, နာ်က့ live ယတၢ်အိၣ်မူနီၤ, တဘျီန့ၣ်နီၤ တဘျီလၢ ပှၤဒွဲၣ်အူယဟံၣ်ဝံၤလီၤ, ပှၤဒွဲၣ်အူယဟံၣ်ဘျီန့ၣ်, ယဟံၣ်လီၤတၢ်ဂီၤတဘ့ၣ်န့ၣ်လီၤ, စဲးဒုတၢ်ဂီၤတဘ့ၣ်နီၤ, ယဆ့ၣ်နီၤ, ဆ့ၣ် နီၤလၢယဟံးသ့ၣ်ခီၣ်ထံးန့ၣ် ယကဟ့ၣ်ပှၤသ့ၣ်တဖၣ်, ဖဲန့ၣ်အခါယတသ့ၣ်ညါ တၢ်လၢယကဘၣ်တဲလၢမုၢ်ဆါန့ၣ်, ယတသ့ၣ်ညါကစၢ်ယွၤ, တၢ်လၢယထီၣ် Sunday school ယတသ့ၣ်ညါလီၤ. ယဃ့ဘါထုကဖၣ်လီၤ ယတဲအီၤ, ကစၢ်ယွၤဧၢ မုၢ်တနံၤ ယဟံးလၢ ဘၣ်တၢ်ဒွဲၣ်အူအီၤန့ၣ် ဟံၣ်ကယၤ, ဟံၣ်ကယၤမး, တၢ်လၢ ဒီးယတဆိကမိၣ်တီၤသူၣ်တီၤသးပူၤန့ၣ်, တၢ်ဆၢကတီၢ်ယံာ်ဝဲနီၤ နံၣ် 30 ဘျဲၣ်, ပမ့ၢ်တဲလၢနံၣ် 30 နီၤ, နံၣ် 30 တၢ်ဝံၤ ကစၢ်ယွၤဆှၢယၤဖဲအံၤလီၤ, ယဒိးဘၣ်ဟံးက့ၤ မၤလၢပှဲၤ, မၤလၢပှဲၤထီၣ်က့ၤအတၢ်တိာ်နီၤ. အဃိဒီး ပတဲလဲၣ်, ယအၢၣ်လီၤကစၢ်ယွၤလၢယကဘၣ်တၢ်လၢကဲန့ၣ် ယမူဒါတလၢကွဲအီၤ, အကဲန့ၣ် ဖဲတၢ်သံအီၣ်ဒီးယၤကမၣ်, ကတိၤဒၣ်မ့ၢ်ဘၣ်စိဘၣ်တီၤ, မ့ၢ်တလၢပှဲၤဝဲဒၣ်တၢ်ကမၣ်, ကစၢ်ဆိၣ်ဂ့ၤတၢ်ဘျုး